တုၤဒံးလၢပလဲၤဆူ တၢ်သိၣ်လိကစၢ်ယွၤအကလုၢ်ကထါန့ၣ် ယအဲၣ်ဒိးသ့ၣ်ညါဘၣ်ပှၤကိးဂၤဒဲး ပမၤန့ၢ် တၢ်မၤလိလံာ်စီဆှံအလံာ်ဝဲကစီၤရၤတဖၣ်နီၤ. မ့ၢ်တန့ၢ်န့ၣ် လၢတၢ်မဲာ်ညါလၢန့ၣ်အိၣ်, ပှၤလၢ လံာ်တၢ်မၤလိလံာ်စီဆှံမ့ၢ်တအိၣ်ဘၣ်ဒီး အဝဲဝဲၤဒီခိၣ် အဝဲသ့ၣ်ကတဲာ်ကတီၤဃာ်ဝဲလၢန့ၣ် လၢပှၤလၢ registration အခါတမၤန့ၢ်ဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးတချုးလၢပလဲၤဆူတၢ်မၤလိခီန့ၣ်ဒုန့ၣ် ပဘၣ်မၤတပှ့ၤမဲာ်တပှ့ၤနါတစဲးဘၣ်နီၤ. ဘၣ်မနုၤန့ၣ် ဂီၤခီန့ၣ် တဘျီဘျီပမဲာ် ပမံခ့သ့အီၤလီၤ. တၢ်တသီန့ၣ် ပၢ်သရၣ်ဒိၣ် Doctor ဆၣ်မုၣ်ထီၣ်တဲဝဲဒၣ်ဒ်အံၤ, သးဟဲဒီး ပှၤတဲသးလၢ သးန့ၣ်သး smart ကၢ်, သး smart သးဘျၢ, ပှၤပိာ်ခွါလၢဒိၣ်တၢ်ဘျၢဒိၣ်တၢ်ဂ့ၤန့ၣ် ဒီးမဟါကတနံၤအံၤန့ၣ်လၢ သရၣ်သမါဝဲၤကျိၤ, သရၣ်ဒိၣ်ကွၢ်လၢ်ယိၤသးတီ တဲဝဲဒၣ်ဒ်အံၤ, သးဝဲသ့ၣ်သးကူသးကါန့ၣ် ဘၣ်တၢ် sponsor သးလၢ သရၣ်ဒိၣ် Doctor Christopher Day အဟံၣ်ဖိဃီဖိလီၤ. ဒီးယကနၣ်ဒီးပှၤကွၢ်ဒီး ယဲစၢ်တမ့ၢ်ကွၢ်သး ယဲစၢ်မ့ၢ်လၢပှၤ sponsor ယၤလီၤ. အဝဲန့ၣ်ယ sponsor န့ၣ်မ့ၢ်ဝဲဒၣ်မိၢ်သူၣ်စၢ်, အဝဲန့ၣ်သရၣ်မုၣ်ဒိၣ်သူၣ်စၢ်သ့လီၤ. ယကိးလံာ်ဖိပာ်စဒီး ဘၣ်ဆၣ်နီၣ်ဒီးတခါအဃိသတးန့ၣ် ယဘၣ်ဖျိးဃာ်နၤ. အဝဲန့ၣ်အီၤန့ၣ် မိၢ်မူနၢ်ကီ sponsor ယၤ. အဃိန့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢပမၤသကိးဘၣ်တၢ်, ဒီးပအိၣ်ဒီးပှၤလၢအဆီၣ်ထွဲမၤစၢၤပှၤလၢကျဲအါဘိလီၤ. ဒီးတနံၤအံၤတခီန့ၣ် လၢတၢ်မၤလိလံာ်စီဆှံအဂီၢ်န့ၣ် ကမ့ၢ်ဒၣ်တနံၤအသးလၢပလံာ်စီဆှံလွံၢ်ဆၢဝဲန့ၣ်အဖီခိၣ်လီၤ. အဃိန့ၣ် အိၣ်ဝဲဒၣ်ဖဲ ကဘျံးပၤ 21 ဘၣ်, sorry, အိၣ်ဖဲကဘျံးပၤ 21 န့ၣ် အဝဲန့ၣ်လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ်ဒီးမၤလၢပှဲၤမူဒါ, ဒီးလံာ်စီဆှံလွံၢ်ဆၢ အဃိန့ၣ် အဆိန့ၣ် ယအဲၣ်ဒိးတဲဒ်အံၤလီၤ. ပကမၤလိသကိးတၢ်ကတိၤလၢဘၣ်ထွဲဒီး ခွဲးယာ်ဒီးမူဒါ, တၢ်ကတိၤလၢပသူအီၤ ပတဲလၢ interchange ဘၣ်, ပသူအီၤခံခါလၢာ် သၢခါလၢာ်သ့ဒ်န့ၣ်စ့ၢ်မ့ၢ်, ပကမၤလိတၢ်ကတိၤအဖျၢၣ် မ့ၢ်ဝံၤအီၤန့ၣ် ဒ်လၢ page 22 အဖီခိၣ်ကတၢၢ်န့ၣ် တၢ်မၤလိအကျဲဘၣ်, ပတဲလၢ methods လၢပကမၤလိ ပလံာ်စီဆှံလွံၢ်တီၤအံၤတခီန့ၣ် အဝဲယအဲၣ်ဒိးဖးန့ၢ်သုဖဲအံၤတစဲး, ပကဖးဒီးမၤလိလံာ်စီဆှံလွံၢ်ဆၢအံၤ, ဒီးဃုထံၣ်န့ၢ်တၢ်ကတိၤခွဲးယာ်ဒီးမူဒါအခီပညီ လၢတၢ်ကွဲးအဘၢၣ်ကဝီၤဒၣ်ဝဲ, ပတဲလၢ literary context, ပတဟးဆိကမိၣ်အီၤလၢတၢ်အဂၤဘၣ်, ပကကွၢ်ဒၣ်ဖဲအဝဲအဘၢၣ်ကဝီၤဝဲန့ၣ်ညါလီၤ. အဝဲန့ၣ်မ့ၢ်ဝံၤန့ၣ် ယအဲၣ်ဒိးလၢပမၤအါထီၣ်တၢ်ကတိၤဖိတကျိၤ, ပကမၤလိအီၤလၢအဘၢၣ်ကဝီၤဒၣ်ဝဲဝံၤဒီး ပကဒုးဘၣ်ထွဲက့ၤအီၤလၢပဘၢၣ်ကဝီၤဒၣ်ဝဲအပူၤန့ၣ်လီၤ. ခီပညီန့ၣ် ပ context, ပကဒုးဘၣ်ထွဲက့ၤအီၤလၢပစိၤပဆၢကတီၢ် တၢ်မၤအသး တၢ်အိၣ်အသးလၢပှၤ, ဒီးတၢ်မၤအသးတၢ်အိၣ်ဒီးပှၤတခီန့ၣ် ယအဲၣ်ဒိးသန့ၤထီၣ်သးလၢလံာ်စီဆှံအဆၢသ့ၣ်တဖၣ်အဖီခိၣ်န့ၣ် ပက ဘၢၣ်ကဝီၤလွံၢ်ခါ, ပကတဲလၢပ context လွံၢ်ခါန့ၣ် ကညီ, ခရံာ်ဖိ, ခိၣ်နၢ်, သရၣ်သမါ. ကညီ, ခရံာ်ဖိ, ခိၣ်နၢ်, သရၣ်သမါ အဘၢၣ်ကဝီၤအပူၤန့ၣ် ပကကျဲးစၢး ဃုထံၣ်န့ၢ်က့ၤ တၢ်ကတိၤဒီးလံာ်စီဆှံသ့ၣ်တဖၣ်အံၤ အခီပညီ ဒီးပကဒုးဘၣ်ထွဲအီၤန့ၣ်လီၤ. တၢတခါန့ၣ် တၢ်ကတိၤလၢညါ, တၢ်ကတိၤလၢညါန့ၣ် တၢ်ဟံးန့ၢ်ခွဲးယာ် ဒီးလၢကိၢ်လၤဝါလီၢ်တခီန့ၣ် ပှၤထုးလီၤန့ၢ်ပှၤလၢ taking privilege. အဃိန့ၣ် ပမ့ၢ်တဲလၢခွဲးယာ်န့ၣ် တၢ်ကတိၤကိၢ်လၤဝါတၢ်ကတိၤအိၣ်ဝဲဒၣ်ခံဖျၢၣ်လၢ ပထုးထီၣ်က့ၤအီၤလၢပှၤကညီလီၢ်တမံၤဃီလၢအမ့ၢ်ခွဲးယာ်ဝဲန့ၣ်. အဃိန့ၣ် ခွဲးယာ် privilege အဝဲန့ၣ်န့ၣ် မ့ၢ်တၢ်တခါလၢတၢ်ဟ့ၣ်ပှၤ, တၢ်လၢခွဲးယာ်န့ၣ် တၢ်ဟ့ၣ်ပှၤ, ဒီးတၢ်ခွဲးတၢ်ယာ် opportunity တခီန့ၣ် မ့ၢ်တၢ်တခါလၢပဂုာ်ဟံးန့ၢ်အီၤ. အဃိန့ၣ် ဖဲဖီလာ်န့ၣ် အခွဲးယာ်န့ၣ် မ့ၢ်တၢ်ဘျုးတၢ်ဖှိၣ်တမံၤလၢပှၤတဂၤ ပှၤတဖုဒိးန့ၢ်ဘၣ်ဝဲလၢ ပှၤအဂၤတဒိးန့ၢ်ဘၣ်ဝဲဘၣ်. အဃိန့ၣ်ဒီးအဝဲန့ၣ်န့ၣ် ပကိးအီၤလၢမ့ၢ်တၢ်ခွဲးတၢ်ယာ် privilege တမ့ၢ်ပှၤကိးဂၤဒဲးမၤန့ၢ်ဘၣ်. ပှၤလီၤလီၤဆီဆီတဂၤ တဖုတကရူၢ် လၢ ဘၣ်တၢ်ဟ့ၣ်အီၤလၢတၢ်ခွဲးတၢ်ယာ်ဝဲန့ၣ်, ခွဲးယာ်ဝဲန့ၣ် privilege, ဒီးလၢခံတခါန့ၣ် တၢ်ခွဲးတၢ်ယာ် opportunity, အဝဲတခီန့ၣ် သန့ၤက့ၤအသးလၢတၢ်ဆၢကတီၢ် တၢ်အိၣ်အသး တၢ်မၤအသး, မ့ၢ်တၢ်မၤအသးတမံၤ တၢ်ဆၢကတီၢ်တကတီၢ် ဖဲအဂ့ၤဝဲ လၢပှၤတဂၤ ပှၤတဖု အတၢ်လဲၤထီၣ်လဲၤထီ တၢ်ဂုၤထီၣ်ပသီထီၣ်အဂီၢ်, ခီပညီန့ၣ် အခွင့်အရေး အခွင့်အရေးကောင်း အချိန်ကောင်း တၢ်ဆၢကတီၢ်လၢအဂ့ၤ, အဝဲန့ၣ်န့ၣ် တမ့ၢ်ဟဲထီဘိ ဒီးတမ့ၢ်ပှၤဟ့ၣ်နၤ, မ့မ့ၢ်တခီန့ၣ်မ့ၢ်တၢ်တခါလၢနဘၣ်ဂုာ် ဒီးဟံးန့ၢ်အီၤစှီၤအီၤ, အဝဲန့ၣ်န့ၣ် မ့ၢ်တၢ်ခွဲးတၢ်ယာ်န့ၣ်လီၤ. လၢတၢ်န့ၣ်အဃိ ခွဲးယာ်မ့ၢ်တၢ်တမံၤလၢ တၢ်ဃုထၢဟ့ၣ်ပှၤန့ၣ်လီၤ. Privilege မ့ၢ်တၢ်တခါလၢတၢ်ဃုထၢဟ့ၣ်ပှၤ, ဒီးတၢ်ခွဲးတၢ်ယာ် opportunity တခီန့ၣ် မ့ၢ်တၢ်တခါလၢပဘၣ်ဂုာ်ဟံးန့ၢ်အီၤန့ၣ်လီၤ. ဒီးပကွၢ်က့ၤ တၢ်ဂ့ၢ်အခိၣ်တီနီၤ, မၤလၢပှဲၤမူဒါ fulfilling duty, အဝဲကိၢ်လၤဝါလီၤတခီန့ၣ် ပှၤ translate န့ၢ်ပှၤလၢ duty, ပမ့ၢ်တဲလၢ duty န့ၣ် အဝဲန့ၣ်န့ၣ် ပှၤကညီအတၢ်ကတိၤန့ၣ် မူဒါ duty, ဒီးလၢမူဒါအဂီၢ်လီၤ responsibility, အဝဲန့ၣ်နာ်က့န့ၣ် ပသူတၢ်ကတိၤဝဲန့ၣ်, အဃိန့ၣ် ညီနုၢ်န့ၣ် ပတဲလၢ duty and responsibility, မူဒါဒီး တၢ်ဘၣ်မူဘၣ်ဒါ, ပတဲလၢပယီၤကျိာ်န့ၣ်ဒုန့ၣ် အါတက့ၢ်ပသူန့ၣ်ကပေါ့နော်, တခါန့ၣ် ပတဲလဲၣ် အဝဲန့ၣ်န့ၣ် duty and responsibility နီၤ, ခီဖျိန့ၣ် မူဒါလၢပဘၣ်ဟံးန့ၢ်အီၤ, ဒီး responsibility တခီန့ၣ် တာဝန်ယူမှု တာဝန်ခံမှုနီၤ, duty အီၤန့ၣ် တာဝန်ယူမှု ယူတာဝန်, မ့မ့ၢ် responsibility အီၤန့ၣ် တာဝန်ခံမှု တာဝန်ယူမှု တာဝန်ခံမှုနီၤ, တဒ်သိး မူဒါန့ၣ် ပှၤဟ့ၣ်နၤ, မ့မ့ၢ် responsibility တခီန့ၣ် မ့ၢ်တၢ်တခါလၢနမၤအီၤ, ဒီးနဟံးန့ၢ် တၢ်ခွဲးတၢ်ယာ်ဒီးနမၤအီၤဒ်န့ၣ်လီၤ. အဃိန့ၣ်ဒီး ဖဲအံၤန့ၣ် ပတဲလၢမူဒါ duty ဒီးမူဒါ responsibility န့ၣ် လီၤဆီဝဲစ့ၢ်ကီးလီၤ. မူဒါ duty အီၤန့ၣ် ဖဲပစံး အဝဲတၢ်အဒိလၢပှၤကွၢ်ပှၤဆါန့ၣ်လီၤ. Nurse တဆၢန့ၣ် အဒိန့ၣ် အဝဲပမ့ၢ်တဲလၢအဝဲမ့ၢ် on duty န့ၣ် အခီပညီန့ၣ် အဝဲန့ၣ်ဟံးန့ၢ်မူဒါ လၢလၢပှဲၤပှဲၤ, လၢအဝဲကွၢ်ပှၤဆါအဆၢကတီၢ်န့ၣ် ပှၤဆါမ့ၢ်ကဲလီၤတၢ်တမံၤမံၤန့ၣ် အဝဲအမူဒါ, ဒီးအဝဲဘၣ်ဟံးန့ၢ်မူဒါ လၢလၢပှဲၤပှဲၤလၢတၢ်ဝဲအဂီၢ်. ဒ်န့ၣ်လီၤ ပှၤခိးတၢ်, ပှၤတဂၤခိးတၢ်လၢမနၤခီ, အဝဲအမူဒါအ duty အချိန်န့ၣ် တၢ်မ့ၢ်မၤအသးတခါခါန့ၣ် အဝဲအမူဒါ responsibility သူ့ရဲ့တာဝန်, တာဝန်ယူမှု တာဝန်ခံမှု အဝဲန့ၣ်န့ၣ် မ့ၢ်ဝဲဒ်န့ၣ်. အဃိန့ၣ်ဒီး အဝဲန့ၣ်ပတဲလၢဖဲပှၤကွၢ်ပှၤဆါတဂၤ on duty န့ၣ် အခီပညီမ့ၢ်ဝဲတၢ်ဟံးန့ၢ်မူဒါလၢလၢပှဲၤပှဲၤလၢတၢ်ကွၢ်ပှၤဆါ, ဒီးတၢ်အံးထွဲကွၢ်ထွဲပှၤဆါတဖၣ်. မူဒါလၢ responsibility အီၤန့ၣ် ဖဲသရၣ်မုၣ်ကွၢ်ပှၤဆါတဂၤမ့ၢ်ဂ့ၤ, ပှၤခိးတၢ်ဘံၣ်တၢ်ဘၢတဂၤမ့ၢ်ဂ့ၤ on duty န့ၣ် ကယဲၢ်မ့ၢ်တၢ်လၢအမၤအသးတမံၤလၢ်လၢ်ဖဲအဆၢကတီၢ်အဝဲန့ၣ်န့ၣ် မ့ၢ်အဝဲအမူဒါလီၤ. ကဘၣ်ဟံးန့ၢ် ဒီးကဘၣ်ဟ့ၣ်တၢ်စံးဆၢလၢတၢ်တမံၤအံၤအဂီၢ် ဒ်အဝဲမ့ၢ်ပှၤအိၣ်မူအိၣ်ဒါတဂၤအသိးန့ၣ်လီၤ. လၢတၢ်န့ၣ်အဃိန့ၣ် မူဒါ duty မ့ၢ်တၢ်ဘျုးလီၤအသးလၢလၢပှဲၤပှဲၤ commit ပတဲလၢတၢ်ဘျုးလီၤသး commit တၢ်ဟံးန့ၢ်မူဒါ တၢ်မၤ လၢာ်ဂံၢ်လၢာ်ဘါ လၢာ်ဆၢလၢာ်ကတီၢ် လၢာ်တၢ်ကူၣ်ဘၣ်ကူၣ်သ့ အဝဲန့ၣ် ဘျုးလီၤအသးလၢလၢပှဲၤပှဲၤလၢတၢ်မၤတမံၤ မ့တမ့ၢ် ပှၤတဂၤအဂီၢ်န့ၣ်လီၤ. အဃိန့ၣ်ဒီးတၢ်မၤလိအကျဲဒ်န့ၣ် ဒ်သိးမ့ၢ်ကယတဲလီၤ ပကမၤလိလံာ်စီဆှံလွံၢ်ဆၢလၢ လံာ်စီဆှံအဘၢၣ်ကဝီၤညါပူၤ မ့ၢ်ဝံၤဒီး ပကထုးထီၣ်အီၤလၢ အပူၤကွံာ်အနံၣ် 2000 အဘၢၣ်ကဝီၤဝဲန့ၣ်ဒီး ပကစိာ်က့ၤအီၤဆူပဆၢကတီၢ်အခဲအံၤ ပဘၢၣ်ကဝီၤအခဲအံၤဒီး ပကမၤလိနၢ်ပၢၢ် ပလံာ်စီဆှံလွံၢ်ဆၢအံၤန့ၣ်လီၤ. တၢတဆၢန့ၣ် ယဲၢ်မိၤၡ့အဆၢဒိၣ် 14 အဆၢဖိ 2, အဝဲဒ်န့ၣ် ပတဲလၢ ပှၤစီဆှံတကလုာ်လၢအယွၤအဂီၢ်. အဃိန့ၣ် ပမ့ၢ်ကွၢ်က့ၤဖဲအံၤလံာ်စီဆှံဝဲန့ၣ် ပမၤလိတ့ၢ်လံအီၤလၢခံသီအတီၢ်ပူၤ ဒီးလၢတၢ်စံၣ်တဲၤတဲလီၤသ့ၣ်တဖၣ်အပူၤလံ. အဃိန့ၣ် ပထံၣ်ဘၣ်လၢတၢ်ဝဲန့ၣ် နံစးလၢတၢ်ကတိၤ privilege ပှၤတကလုာ်လၢကစၢ်ယွၤဃုထၢအီၤ ဒီးဟ့ၣ်အီၤတၢ်ခွဲးတၢ်ယာ် ဒ်ကမ့ၢ်ယွၤအပှၤတကလုာ်, အဝဲန့ၣ် privilege တၢ်ဟ့ၣ်အီၤတၢ်ခွဲးတၢ်ယာ်, တၢ်ခွဲးတၢ်ယာ်တခါလၢတၢ်ဟ့ၣ်အီၤ, အဝဲန့ၣ်န့ၣ် မ့ၢ် privilege န့ၣ်လီၤ. ဒီးဖဲလၢပကွၢ်က့ၤ တၢ်ခွဲးတၢ်ယာ်အဝဲအံၤတခီန့ၣ် ပမ့ၢ်ကွၢ်က့ၤ လၢအမဲာ်ညါအလီၢ်ခံတစဲး ဒီးပမၤအီၤတၢ်ဆၢကတီၢ်တအိၣ်အဃိန့ၣ် ခဲလၢာ်ခဲဆ့ဒုတသ့ဘၣ်. ဘၣ်ဆၣ်ဒီးယထၢထီၣ်ဃာ်တၢ်ဂ့ၢ်ဖိတနီၤဖဲအံၤ, 5 မိၤၡ့အဆၢဒိၣ် 12 အဆၢဖိ 9 အဝဲယံာ်စဒီး ပမၤလိခဲအံၤန့ၣ် 14, 2, ဘၣ်ဆၣ်သနာ်က့ဒီးလၢ 12, 29 န့ၣ်တဲဒၣ်, တုၤယွၤနကစၢ်ဒိးတဲာ်ကွံာ်ပှၤတကလုာ်တဖၣ်လၢနမဲာ်ညါ, ဖဲနလဲၤမၤန့ၢ်အီၤ, ဒီးနအိၣ်လၢအလီၢ်, ဒီးနအိၣ်နဆိးလၢအကီၢ်ပူၤန့ၣ်, တၢ်ကတိၤဒိးတဲာ်, တၢ်ကတိၤဒိးတဲာ် ကလီၤလီၤတဲာ် cut off အဃိန့ၣ် ကစၢ်ယွၤဒိးတဲာ်ပှၤတကလုာ်အံၤန့ၣ် အခီပညီမနုၤလဲၣ်. ဖျါလၢပှၤကလုာ်တဆၢန့ၣ် အိၣ်ဃါဃုာ်အသး, အိၣ်ဃါဃုာ်အသးအခါန့ၣ် ကစၢ်ယွၤ ပာ်လီၤက့ၤဝဲဒၣ် စံ, ပာ်လီၤက့ၤဝဲဒၣ် တၢ်အဒူၣ်, ဒီးအဝဲဒိးတဲာ်ကွံာ်ပှၤကလုာ်အဂၤန့ၣ်ဒီး ကအိၣ်လၢစံအချၢ, မ့မ့ၢ်တခီန့ၣ် ပှၤတကလုာ်လၢကစၢ်ယွၤဃုထၢန့ၣ် အဝဲအိၣ်လၢကစၢ်ယွၤအစံအညါပူၤ, အဝဲန့ၣ်န့ၣ် ပနၢ်ပၢၢ်အီၤသ့ဒ်န့ၣ်ဘၣ်နီၤ. တုၤကစၢ်ယွၤဒိးတဲာ်ကွံာ်ပှၤကလုာ်န့ၣ်ဘၣ်န့ၣ် ဒီးလဲၤမၤန့ၢ်အီၤ, ဒီးနအိၣ်လၢအလီၢ် ဒီးနအိၣ်ဆိးလၢအကီၢ်ပူၤအခါန့ၣ်, ခီပညီန့ၣ် နလဲၤနုာ်လီၤတုၤဆူပှၤအကီၢ်ပူၤ, ပတဲလၢကီၢ်တၢ်စံးပာ်န့ၣ် တမ့ၢ် ဟင်းလင်းပြင် တခါ, နမ့ၢ်လဲၤနုာ်လီၤဒီးပှၤတဆၢန့ၣ်အိၣ်ဖဲန့ၣ်, ဘၣ်ဆၣ်ဒီးပှၤတဆၢန့ၣ် ကစၢ်ယွၤ ပိုင်းဃာ်အီၤ, ဒီးနမ့ၢ်ပှၤတကလုာ်လၢယွၤဃုထၢနၤ အခါန့ၣ်, တုၤ 12, 30, တုၤအဟးဂူာ်ဟးဂီၤလၢနမဲာ်ညါအလီၢ်ခံန့ၣ်ဒီး, ပလီၢ်နသးလၢနသုတပိာ်အခံ, ဒီးဘၣ်တၢ်ပျံၤသကိးလၢအဃိတဂ့ၤ, ဒီးသုတသံကွၢ်တၢ်လၢအကစၢ်တဖၣ်အဂ့ၢ်အကျိၤ, ခီပညီန့ၣ် ပိာ်အခံတဂ့ၤ, ပျံၤသကိးမ့ၢ်အိၣ်နာ်က့န့ၣ် သုတဘၣ်ရ့ၣ်ပလီၢ်နသး, ဒီးသံကွၢ်လၢ ပှၤတဆၢန့ၣ်န့ၣ် အကစၢ်တဆၢန့ၣ် အဝဲသ့ၣ်မၤဝဲအတၢ်ဒ်လဲၣ်န့ၣ် သံကွၢ်တဂ့ၤဒီး, မ့ၢ်အကစၢ်တဖၣ်အတၢ်န့ၣ်မၤဝဲဒ်လဲၣ်န့ၣ် သံကွၢ်တဂ့ၤဒီး, ဒီးယကမၤစ့ၢ်ကီးလီၤန့ၣ် တဲတဂ့ၤ. အဝဲန့ၣ်ပတဲလၢဒိးတဲာ်, ကစၢ်ယွၤဒိးတဲာ်ဝဲ, ဒိးတဲာ်န့ၢ်ဝဲဒၣ် တၢ်အဆၢလၢ အပှၤဃုထၢတကလုာ် ဒီးပှၤကလုာ်အဂၤ ပှၤကလုာ်တဖၣ်အမၤမလဲၣ်, အဝဲန့ၣ်န့ၣ်လၢ တၢတသီန့ၣ် အါစၢ်အဝဲသိၣ်လိပှၤလီၤတံၢ်လီၤဆဲး, ပှၤတကလုာ်န့ၣ် အဝဲသ့ၣ်မၤမလဲၣ်န့ၣ် ဂဲၤလီၤအသး, လၢခံတခါန့ၣ် ဆူၣ်ထီၣ်ကွံာ်အဖိမုၣ်ဖိခွါ, child sacrifice, အဝဲသ့ၣ်အတၢ်နာ်ဒ်န့ၣ် စးမ့ၢ်အိၣ်, အဝဲန့ၣ်န့ၣ်မၤဒိးအီၤတဂ့ၤ, ဒီး ဖဲလၢ 14, 1 န့ၣ် အအံၤမ့ၢ်တၢ်မၤလိာ် ဒီးတၢ်စံၣ်ညီၣ်လၢ သုဘၣ်ပလီၢ်သုသး ဒ်သိးသုကမၤအီၤလၢကီၢ် လၢသုပၢ်ကစၢ်ဟ့ၣ်လီၤနၤ, ဒ်သိးသုကမၤန့ၢ်အီၤ ကယဲၢ်မုၢ်နံၤတဖၣ်လၢသုအိၣ်လၢဟီၣ်ခိၣ်ချၢလီၤ. Do's and don'ts, တၢ်လၢသုကဘၣ်ဟးဆှဲးအီၤတဆၢအိၣ်, ဒ်န့ၣ်အသိးန့ၣ် တၢ်လၢသုကဘၣ်မၤအီၤတဆၢအိၣ်ဝဲဒၣ်န့ၣ်လီၤ. အဝဲန့ၣ်န့ၣ် ပတဲလၢတၢ်လ့ပစီလၢအဟဲလၢတၢ်ချၢ လၢပှၤကလုာ်ဂၤ, ဒီးကစၢ်ယွၤဒိးဃာ်ကစီဒီ, ဘၣ်ဆၣ်သနာ်က့န့ၣ် မ့ၢ်လၢသုကလဲၤနုာ်လီၤအိၣ်ဖဲန့ၣ်အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်တခါလၢသုဘၣ်ပလီၢ်သုသး, သုဘၣ်သ့ၣ်ညါလီၤသုသးလၢသုမ့ၢ်ပှၤတကလုာ် လၢကစၢ်ယွၤဃုထၢဟ့ၣ်အီၤလီၤဆီန့ၣ်လီၤ. ခံခါတခါန့ၣ် ပကမၤလိတစဲးဖိလီၤ. တၢ်လ့ပစီလၢအအိၣ်လၢအပူၤ အဝဲန့ၣ်အပထံၣ်ဘၣ်လၢအဆၢဒိၣ် 13 ညါပူၤန့ၣ် ဝံဒီးပှၤမံမီၢ်တၢ်တဆၢအိၣ်, ဖဲန့ၣ်န့ၣ် အဝဲသ့ၣ် ဒ်သိးပမ့ၢ်တဲန့ၣ်လၢဝဲပစိၤဆၢကတီၢ်ခဲအံၤဒုး ကမ့ၢ်ဒၣ် ဗြိတိသၣ်ယၤဒိၣ် ဟီၣ်က့ၣ်မနုၤမတၤန့ၣ် တၢ်ကလံၣ်ခူသူၣ်, အဝဲန့ၣ် 13, 6 တုၤလၢ 11 န့ၣ် ဝံသးစူၤပက့ၤဖးက့ၤဒီးပနၢ်ပၢၢ်သ့လီၤ. အဝဲန့ၣ်တၢ်ကလံၣ်ခူသူၣ်, အခီပညီန့ၣ် တၢ်ဟဲမၤခူသူၣ်ခူလံာ်နၤဒ်သိးဒီး နကပိာ်ထွဲဘၣ်အခံ, ပှၤဘၤဘလးယၤလးဖိလၢသုကျါ, အဝဲန့ၣ်န့ၣ် အိၣ်ဖဲ 12, 18 တုၤလၢ 18 ဒီး အဝဲန့ၣ်တၢ်လ့ပစီအိၣ်လၢအလဲပူၤ, လၢခံတခါန့ၣ် ဘၣ်ထွဲဒီးလံာ်စီဆှံတဆၢအံၤန့ၣ်န့ၣ် ပမ့ၢ်ကွၢ်က့ၤန့ၣ်လၢ 14, ဝဲပ motto ပလံာ်စီဆှံန့ၣ် 14, 2, ဘၣ်ဆၣ်နမ့ၢ်ဆဲးဖးအီၤဆူ 3 တုၤလၢ 21 န့ၣ် အဝဲန့ၣ်တၢ်စီဆှံအလုၢ်အလၢ်လၢ ပှၤတကလုာ်အံၤ ကဘၣ်မၤဝဲ ကဘၣ်အိၣ်မူဝဲန့ၣ် အိၣ်ဖျါဖဲန့ၣ်, ဒီးလၢအကျါန့ၣ် 14, 22 တုၤလၢ 29 အီၤန့ၣ် ထၢနုာ်ဃုာ်စ့ၢ်ကီးဝဲလၢ တဲစ့ၢ်ကီးဝဲလၢအဘၣ်ထွဲဒီးတၢ်ဆံဆဲၣ်ပူတပူန့ၣ်လီၤ. အဝဲန့ၣ်န့ၣ် ယွၤကဆိၣ်ဂ့ၤနၤ ဒီးတၢ်လၢနမၤအီၤလၢနစုန့ၣ်လီၤ. အဃိဒီးပကွၢ်က့ၤန့ၣ် ပလံာ်စီဆှံတဆၢအံၤန့ၣ် ယွၤဃုထၢအပှၤကလုာ် ဒီးအိၣ်ဒီးတၢ်ခွဲးတၢ်ယာ်လၢကမ့ၢ်ပှၤစီဆှံတကလုာ် အဝဲအံၤန့ၣ် မဟါကၢၣ်လၢအတဟါကၢၣ်လၢသရၣ်ဒိၣ် Lincoln ယၤ အဝဲတဲဝဲအညါပူၤန့ၣ် ပာ်အါကံလီၤနီၤ. ပမ့ၢ်ဖးက့ၤဖး ပှၤလုၢ်ဒိၣ်ပှ့ၤဒိၣ်န့ၢ်ဒံးကလုာ်ဂၤတဖၣ် ခီဖျိအဘျုးအသး, ခီဖျိအဘျုးအသးဆူတၢ်အဲၣ်ယွၤ, လံာ်စီဆှံစးထီၣ်လၢ 12 မ့ၢ်ကပဖးတုၤလၢ 14 အဝဲန့ၣ် ဒီးအညါပူၤန့ၣ် ပထံၣ်လၢတၢ်အကံၢ်အလဲ တၢ်အမိၢ်ပှၢ်န့ၣ် မ့ၢ်မးအီၤ do's and don'ts တၢ်လၢနဘၣ်မၤအီၤ တၢ်လၢနဘၣ်ဟးဆှဲးအီၤ ဘၣ်ဆၣ်န့ၣ် အခြေခံ motive ဘၣ်မနုၤအဃိသတးလၢယဟးဆှဲး ဘၣ်မနုၤအဃိသတးလၢယမၤ အဝဲန့ၣ်န့ၣ် အိၣ်ဖျါဝဲဖဲအဆၢဒိၣ် 13 အဆၢဖိ 3 လၢအမ့ၢ်တၢ်အဲၣ်ယွၤလီၤ. ကစၢ်ယွၤန့ၣ် မၤကွၢ်ပှၤ, ကစၢ်ယွၤန့ၣ် ပျဲပလဲၤခီဖျိတၢ်သ့ၣ်တဖၣ်န့ၣ် အိၣ်ဒီးအတၢ်ကွၢ်စိလၢ အဲၣ်ဒိးသ့ၣ်ညါဝဲ မ့ၢ်ပအဲၣ်အီၤထဲလဲၣ်အဂ့ၢ်န့ၣ်လီၤ. အဝဲန့ၣ်န့ၣ် လံာ်ယဲၢ်မိၤၡ့အဆၢဒိၣ် 13 အဆၢဖိ 13 န့ၣ်လီၤ. Sorry, အဆၢဖိ 3, ယွၤသုကစၢ်မၤကွၢ်သု, မ့ၢ်သုအဲၣ်ယွၤသုကစၢ်လၢသုသူၣ်ကံၢ်သးလဲလၢသုသးဒီဖျၢၣ်ညါဧါန့ၣ် ဒ်သိးအကသ့ၣ်ညါလီၤ. တၢ်လ့ပစီလၢအချၢ တၢ်လ့ပစီလၢအလဲပူၤ, တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ဝဲ, တၢ်လၢပကဘၣ်မၤ တၢ်လၢပကဘၣ်ဟးဆှဲး ခဲလၢာ်ခဲဆ့အံၤန့ၣ် အဓိကရည်ရွယ်ချက်ပေါ့နော်, အတၢ်ဂ့ၢ်မိၢ်ပှၢ်ဒီးကစၢ်ယွၤအတၢ်ကွၢ်စိန့ၣ် အဲၣ်ဒိးသ့ၣ်ညါဝဲ မ့ၢ်ပအဲၣ်အီၤထဲလဲၣ်န့ၣ်လီၤ. ဒီးယဆိကမိၣ်လၢ ယကအဲၣ်ဒိး ယကလဲၤက့ၤဆူ ပကစိာ်က့ၤဆူပကဘၢၣ်ကဝီၤညါတဘျီဃီလီၤ. မ့တမ့ၢ်ယံၤကဲၣ်ဆိးပကသါဖဲနီၤ. အဃိန့ၣ် လၢယတဲလၢပှၤကလုာ် ကညီခရံာ်ဖိခိၣ်နၢ်သရၣ်, အခဲအံၤလံာ်စီဆှံတၢတဆၢန့ၣ် ဘၣ်ထွဲဒီးပှၤကလုာ်, အဃိန့ၣ် ဝဲပပှၤကလုာ်ပှၤကညီ, ပမ့ၢ်ကွၢ်က့ၤန့ၣ် ပပှၤကလုာ်ပှၤကညီ ကစၢ်ယွၤဃုထၢအီၤန့ၣ် အလီၢ်လးမး, ဒီးကစၢ်ယွၤပာ်ပှၤလၢ တၢ်လီၢ်လၢ တမ့ၢ်လၢပအိၣ်သီသးဘၣ်, ပအိၣ်ဒၣ်ပတၢ်ဘၣ်. မ့မ့ၢ်တခီန့ၣ် ပဘၣ်အိၣ်ဃါဃုာ်ဒီးတၢ်ခဲလၢာ်ခဲဆ့, ဘၣ်ဆၣ်ဒီးကစၢ်ယွၤပာ်န့ၢ်ပှၤတၢ်အဒူၣ်အဆၢသ့ၣ်တဖၣ် လၢပဂ့ၤမၤအီၤ ပတဂ့ၤမၤအီၤသ့ၣ်တဖၣ်, ဒ်သိးဒီးပကအိၣ်မူတၢ်အိၣ်မူ ဒ်ပှၤတကလုာ်လၢကစၢ်ယွၤဃုထၢအီၤ ကထီၣ်ဘးဝဲအဂီၢ်န့ၣ်လီၤ. ဒီးအဝဲအံၤန့ၣ် တၢ်အကါဒိၣ်ကတၢၢ်န့ၣ် ကစၢ်ယွၤအဲၣ်ဒိးသ့ၣ်ညါဝဲလၢ ပအဲၣ်အီၤထဲလဲၣ်အဂ့ၢ်န့ၣ်လီၤ. ခံခါတခါ ပလံာ်စီဆှံခံဆၢတဆၢ, အဝဲတခီန့ၣ် ခရံာ်ဖိအတၢ်အိၣ်မူ, မ့ၢ်ကတခီန့ၣ် ပှၤတကလုာ်, ပှၤတကလုာ်လၢကစၢ်ယွၤဃုထၢအီၤအံၤန့ၣ် လၢပှၤအံၣ်စရ့လးအဖိအဂီၢ်ဒုန့ၣ် မ့ၢ်ဒၣ်ယွၤအပှၤတကလုာ်လီၤ. မ့မ့ၢ်လၢပဝဲလၢကစၢ်ယွၤဃုထၢပှၤအံၤန့ၣ် ဟဲဝဲခီဖျိလၢ missionary လၢအမဲရကၤ ဒီး Baptist Mission အဃိန့ၣ်ဒီး ပမ့ၢ်ခရံာ်ဖိ ဘျၢထံခရံာ်ဖိသ့ၣ်တဖၣ်န့ၣ်လီၤ. ဒီးလၢဘျၢထံခရံာ်ဖိအတၢ်အိၣ်မူအဂီၢ်န့ၣ် ပကွၢ်က့ၤ ယိၤဟၣ်အဆၢဒိၣ် 15 အဆၢဖိ 16, ကစၢ်ခရံာ်အပှၤဃုထၢ, အဝဲ ဖဲအဆၢဒိၣ် ယိၤဟၣ်အဆၢဒိၣ် 17, 23 ညါန့ၣ်, အဝဲန့ၣ် ခံဘၣ် စ့ၢ်ကီးလၢ အဝဲပှၤတဖုလၢအဘၣ်တၢ်ဃုထၢထီၣ်အီၤလၢဟီၣ်ခိၣ်အဂ့ၢ်, ဒီးလံာ်စီဆှံမ့မ့ၢ် 15, 1 တုၤလၢ 25 ဒုန့ၣ် အဝဲန့ၣ်န့ၣ် ပမၤလိညီနုၢ်, ဒီးကစၢ်ခရံာ်ဟ့ၣ်တၢ်အဒိလၢအမ့ၢ်ဝဲဒၣ် သ့ၣ်မုၢ်ဝၣ်ဘိစပံး, စပံးမုၢ်အဒ့အဖီဒီး အတၢ်မ့ၢ်တၢ်တီန့ၣ်လီၤ. အဃိန့ၣ် တၢ်အဒိလၢသ့ၣ်မုၢ်ဝၣ်ဘိ 15, 1 တုၤလၢ 2 ဒီး 16 န့ၣ် ပထံၣ်ဘၣ်လၢ စပံးမုၢ်အဂ့ၢ်, ဒီး 16 အီၤန့ၣ် ပလံာ်ပမီထိၣ်လၢအမ့ၢ်ဝဲဒၣ် ပလံာ်စီဆှံအဆၢလၢအမ့ၢ်ဝဲဒၣ် သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢလံသုဒီးပာ်လီၤသု ဒ်သိးဒီးသုကလဲၤသးထီၣ် ဒီးသုတၤသၣ်ကအိၣ်ကဆိးဝဲ. အဃိန့ၣ် အဝဲမ့ၢ်တၢ်အဒိလၢသ့ၣ် လၢပနၢ်ပၢၢ်အီၤညီ, သ့ၣ်လၢအသးအတၢ်ခူသူၣ်ခီန့ၣ် ပမ့ၢ်ကွၢ်န့ၣ် အဆၢဖိ 4 တုၤလၢ အဆၢဖိ 11 န့ၣ် ဖဲန့ၣ်တၢ်ခူသူၣ်အိၣ်, သ့ၣ်ဝဲန့ၣ်ဘၣ်မနုၤဘၣ်သးလဲၣ်. အတၢ်ခူသူၣ်န့ၣ်မ့ၢ်ဒၣ်အတၢ်အိၣ်စဲဘူးအသးဒီးထူၣ်မိၢ်ပှၢ်လီၤ. ပမ့ၢ်တဲလၢ အချ့ ပတဲလၢအဆိး အဝဲန့ၣ် သူဝဲတၢ်ကတိၤ, အိၣ်ဆိးလၢယပူၤ, လၢယတၢ်အဲၣ်အပူၤ, ဒီးယကအိၣ်ဆိးလၢသုပူၤ. တၢ်ကတိၤတခါအံၤန့ၣ် အခီပညီမနုၤလဲၣ်. တၢ်အိၣ်ဆိးလၢကစၢ်ခရံာ်အပူၤ, ဒီးအိၣ်ဆိးလၢအတၢ်အဲၣ်အပူၤ, ဒီးအဝဲဒၣ်ကအိၣ်ဆိးလၢပပူၤန့ၣ် အခီပညီမနုၤလဲၣ်န့ၣ်, ဒီးလဲၤက့ၤဆူဟ့လ့ၣ်အတၢ်ကတိၤ အမူးယ့မ့ၢ်နီၤ. အဝဲန့ၣ်န့ၣ် ပမ့ၢ်ကွၢ်လၢဟ့လ့ၣ်အတၢ်ကတိၤန့ၣ် အဝဲသူဝဲတၢ်ကတိၤ meno, remain, ပှၤကညီလီၤပတဲလၢအိၣ်ဆိး, အဝဲန့ၣ်န့ၣ် အခီပညီပထံၣ်ဘၣ်အီၤစ့ၢ်ကီးဖဲလၢ ယိၤဟၣ်အဆၢဒိၣ် 1 အဆၢဖိ 38 တုၤလၢ 39 န့ၣ်, ဖဲန့ၣ် စီၤယိၤဟၣ်အပျဲၢ်အဘီၣ်တဆၢန့ၣ် လဲၤသံကွၢ်ကစၢ်ခရံာ်အဂ့ၢ်အကျိၤအခါန့ၣ် ကစၢ်ခရံာ်တဲဟဲ, ဟဲပိာ်ယခံ, ဒီးလံာ်စီဆှံတဲပှၤလၢအဝဲသ့ၣ်လဲၤပိာ်ကစၢ်ခရံာ်ဒီးအိၣ်ဆိးဒီးကစၢ်ခရံာ်ဖဲန့ၣ်, အဝဲန့ၣ်န့ၣ် တၢ်အိၣ်ဆိးဝဲန့ၣ်, အဃိန့ၣ်ဒီးဒိလီၤက့ၤဝဲလၢသ့ၣ်အီၤန့ၣ်ဒီး တၢ်အိၣ်ဆိးဝဲန့ၣ်မ့ၢ်တၢ်မၤဘၣ်ထွဲသး connection တၢ်ဘၣ်ထွဲလၢအတလီၤတူာ်ဘၣ်, အဝဲန့ၣ်တခါ, ဝံၤဒီး dependence တၢ်သန့ၤသး, အခီပညီန့ၣ် စပံးအဒ့ဝဲန့ၣ် တအိၣ်ဒၣ်အတၢ်ဘၣ်, အဝဲသန့ၤစ့ၢ်ကီးအသး လၢတၢ်အီၣ်တၢ်အီ တၢ်အထူးအစီ ထံဧိၤနိဧိၤ မ့ၢ်အီစၢ်ခဲလၢာ်ခဲဆ့န့ၣ် အဝဲသန့ၤအသးလၢတၢ်အမုာ်ဝဲန့ၣ်အဖီခိၣ်, ဒီးအဝဲန့ၣ်န့ၣ်မ့ၢ်တၢ်တပယူာ်ဃီ, ပတုၤတဲလၢအိၣ်ဆိးန့ၣ် အဝဲန့ၣ်န့ၣ် remain အဝဲန့ၣ်အခီပညီန့ၣ် တၢ်သၢခါလၢအဝဲအံၤန့ၣ်န့ၣ် ပာ်ဝဲဒၣ်န့ၣ်လီၤ. အဃိန့ၣ်ဒီးလၢခံတခါန့ၣ် အဲၣ်လိာ်သုသး, အဝဲ 15 အဆၢဖိ 12 တုၤလၢ 17, မ့ၢ်ဒုးဘၣ်ထွဲလဲၢ်ထီၣ်အီၤန့ၣ် အဝဲန့ၣ် 1 ယိၤဟၣ်အဆၢဒိၣ် 2 အဆၢဖိ 19 န့ၣ် ပထံၣ်ဘၣ်လၢ စီၤယိၤဟၣ် ဒီးအပှၤတဖု အ community အဝဲန့ၣ်န့ၣ် လဲၤခီဖျိစ့ၢ်ကီးဝဲဒၣ် တၢ်လီၤမုၢ်လီၤဖး, ဒီးပှၤဟးထီၣ်ကွံာ်ဝဲလၢအကျါသ့ၣ်တဖၣ်အိၣ်ဝဲ, အဃိန့ၣ် ပမ့ၢ်ကွၢ်က့ၤန့ၣ် လံာ်ယိၤဟၣ်မ့ၢ်ဂ့ၤ, 1 ယိၤဟၣ် 2 ယိၤဟၣ် 3 ယိၤဟၣ်မ့ၢ်ဂ့ၤန့ၣ် အဝဲတဲတၢ်ဘၣ်ဃးလၢတၢ်အဲၣ်တၢ်ကွံအဂ့ၢ်န့ၣ် အါကံလီၤ. အဃိန့ၣ်ဒီးအဝဲန့ၣ်န့ၣ် မ့ၢ်တၢ်အိၣ်ဆိး, တမ့ၢ်ထဲယအိၣ်ဆိးလၢကစၢ်ခရံာ်အပူၤ ဒီးလၢအကလုၢ်အကထါအပူၤ အတၢ်အဲၣ်ပူၤ ဒီးအဝဲအိၣ်လၢယပူၤ, မ့မ့ၢ်တခီန့ၣ် တၢ်အိၣ်ဆိးတပူၤဃီ, ဒ်ပှၤတဖုဃီအသိး, အဝဲန့ၣ်န့ၣ် မ့ၢ်တၢ်တခါလၢအကါဒိၣ်ဝဲအဃိဒီး စီၤယိၤဟၣ်သပှၢ်န့ၣ် အဝဲတဲဝဲဒၣ်ထီဘိ လၢအဘၣ်ထွဲဒီးတၢ်အဲၣ်လိာ်သး တၢ်ဟံးဃာ်လိာ်သကိးပသး လၢတၢ်သးတဖျၢၣ်ဃီအဝဲန့ၣ်လီၤ. ဒီးလၢခံတခါန့ၣ် ဃုထၢကွံာ်အီၤလၢဟီၣ်ခိၣ် 15 အဆၢဖိ 18 တုၤလၢ 25, အဝဲတခီန့ၣ် ပမ့ၢ်ကွၢ်က့ၤအတၢ်ဘၣ်ထွဲဆၢလံာ်စီဆှံအဆၢဒုယဟ့ၣ်ဃာ်, အဝဲန့ၣ်လီၤဂာ်က့ၤလၢမ့ၢ်ကပလံာ်စီဆှံတဆၢလၢ ယဲၢ်မိၤၡ့ 14 အဆၢဖိ 2 ဝဲန့ၣ်, အဝဲန့ၣ်ဘၣ်တၢ်ဃုထၢထီၣ်ကွံာ်အီၤလၢဟီၣ်ခိၣ်စံးတၢ်န့ၣ်, တမ့ၢ်ကစၢ်ခရံာ်စိာ်ထီၣ်ပှၤလၢဟီၣ်ခိၣ်ဝဲဒီးလဲၤပာ်လီၤပှၤလၢလါကပၤမ့ၢ်ဂ့ၤ, လၢ Mars မ့ၢ်ဂ့ၤ, လၢ Jupiter မ့ၢ်ဂ့ၤ, မ့မ့ၢ်တခီန့ၣ် အဝဲဟံးထီၣ်ကွံာ်ပှၤလၢဟီၣ်ခိၣ်လီၤ. ဘၣ်ဆၣ်န့ၣ် ပအိၣ်ဒၣ်လၢဟီၣ်ခိၣ်ဝဲအပူၤလီၤ. ဘၣ်ဆၣ်ဒီးတၢ်အိၣ်မူလၢအလီၤဆီအဝဲန့ၣ်, တၢ်အလီၤဆီဝဲန့ၣ် အဃိန့ၣ် ပမ့ၢ်ကွၢ်က့ၤလၢလံာ်ယိၤဟၣ် ဒီးယိၤဟၣ်အတၢ်အဘၢၣ်ကဝီၤအပူၤန့ၣ် မ့ၢ်စ့ၢ်ကီးတၢ်တခါလၢ ပတဲလၢတၢ်ဘၣ်ထွဲလၢအဃံးဃီၣ်ဒီး တၢ်ဘၣ်ထွဲလၢကစၢ်ခရံာ်, တၢ်ဘၣ်ထွဲလၢကစၢ်ခရံာ်အကလုၢ်ကထါ, ဒီးတၢ်ဘၣ်ထွဲလၢကဒဲကဒဲ လၢအမ့ၢ်တၢ်လၢအဃံးဃီၣ်ဝဲဒၣ်ဒိၣ်မးတခါန့ၣ်လီၤ. အဃိန့ၣ်ဒီး ပအဲၣ်ဒိးဒုးဘၣ်ထွဲက့ၤစ့ၢ်ကီးလၢပစိၤပဆၢကတီၢ် လံာ်စီဆှံလၢဘၣ်တၢ်ကွဲးအီၤ ကစၢ်ခရံာ်အတၢ်ကတိၤလၢအပူၤကွံာ်အနံၣ် 2000 န့ၣ်န့ၣ် ပမ့ၢ်ဟဲက့ၤစိာ်က့ၤအီၤလၢပအိၣ် context ပဘၢၣ်ကဝီၤ ခဲအံၤန့ၣ် ပှၤသူန့ၢ်က ခဲအံၤတမ့ၢ်ဘၣ်န့ၣ် ယံာ်ထီၣ်လံ, ပှၤသူန့ၢ်ကတၢ်ကတိၤ contextualization န့ၣ် ပဆိကမိၣ်သးတၢ်ကတိၤဖးဒိၣ်ယံၤဒီးပနၢ်ပၢၢ်အီၤတသ့, ဘၣ်ဆၣ်သနာ်က့မ့ၢ်ဒၣ်တၢ်ယိယိဖိလီၤ. တၢ်လၢအပူၤကွံာ်အနံၣ် 2000, တၢ်လၢအပူၤကွံာ် 4000, တၢ်လၢကစၢ်ယွၤတဲ, ကစၢ်ယွၤလီၣ်ဖျါထီၣ်အသး အ revelation အဝဲန့ၣ် အတၢ်လီၣ်ဖျါထီၣ်အသးအတၢ်မ့ၢ်တၢ်တီန့ၣ် ပဟဲက့ၤစိာ်က့ၤအီၤဆူပဘၢၣ်ကဝီၤပူၤဒီး ပအိၣ်မူထွဲမၤထွဲအီၤန့ၣ်လီၤ. အဃိန့ၣ်ဒီးအဝဲန့ၣ်န့ၣ် ဒ်ပှၤခရံာ်ဖိ ဒီးကစၢ်ယွၤအပှၤဃုထၢခီဖျိလၢ ပနာ်ဘၣ်ကစၢ်ခရံာ် ဒီးကဲထီၣ်ပှၤခရံာ်ဖိ တကးဒံးဘၣ်န့ၣ် ကဲထီၣ်ပှၤဘျၢထံခရံာ်ဖိသ့ၣ်တဖၣ်အံၤန့ၣ်န့ၣ် ပအိၣ်ဒီးပတၢ်န့ၢ်သါသ့ၣ်တဖၣ်, ပအိၣ်ဒီးပတၢ်မ့ၢ်တၢ်တီသ့ၣ်တဖၣ်, အိၣ်ဒီးကစၢ်ခရံာ်အကလုၢ်အကထါ လၢပဟံးဃာ်အီၤ, ဒီးပအိၣ်မူစဲဘူးဒီးကစၢ်ခရံာ်, ပအိၣ်မူဟံးန့ၢ်တၢ်ဂံၢ်တၢ်ဘါလၢကစၢ်ခရံာ်အအိၣ်, တၢ်အိၣ်မူဃုာ်ဒီးကစၢ်ခရံာ်လၢအတလီၤတူာ်ဘၣ်, ဒီးတၢ်အိၣ်မူသကိးလၢ ပပှၤခရံာ်ဖိ ပှၤဘျၢထံခရံာ်ဖိအတၢ်မ့ၢ်တၢ်အဘၢၣ်ကဝီၤပူၤ, အဝဲန့ၣ်န့ၣ် ပတဲလၢ ပ Ministers Department သရၣ်သမါ department နာ်က့န့ၣ် အဝဲသ့ၣ်ထုးထီၣ်ဝဲဒီး question နာ်က့ထုးထီၣ်န့ၢ်ပှၤ ဘျၢထံခရံာ်ဖိအတၢ်စူၢ်တၢ်နာ်, ဘျၢထံခရံာ်ဖိအတၢ်အိၣ်လီၤဆီအသးသ့ၣ်တဖၣ်. အဃိန့ၣ်ဒီးအဝဲအံၤန့ၣ် မ့ၢ်တၢ်တခါလၢအဟံးဃာ်က့ၤပှၤလၢ တ တၢ်သးတဖျၢၣ်ဃီ ဒ်သိးဒီးတၢ်ဂံၢ်တၢ်ဘါဆူတဆံးလီၤစှၤလီၤက့ၤဝဲတဂ့ၤန့ၣ်လီၤ. ဒီးသၢဆၢတဆၢ, အဝဲန့ၣ်လံာ်ယိၤၡူအဆၢဒိၣ် 1 အဆၢဖိ 1 တုၤလၢ 3 န့ၣ် အဝဲပတဲလၢခိၣ်နၢ် ခိၣ်နၢ်အတၢ်မ့ၢ်တၢ် ဒီးခိၣ်နၢ်လၢကစၢ်ယွၤဃုထၢ ဒီးဟ့ၣ်မူဟ့ၣ်ဒါအီၤ. 1 တုၤလၢ 3, ယိၤၡူအဆၢဒိၣ် 1 တုၤလၢ 3 န့ၣ် တၢ်ကွဲးအဘၢၣ်ကဝီၤတခီန့ၣ် ပထံၣ်ဘၣ်လၢ ယဟံးန့ၢ်က့ၤအီၤလၢ ဆိးက့ၤအီၤတစဲးဆူယဲၢ်မိၤၡ့အဆၢဒိၣ် 34, အဝဲန့ၣ်ယဲၢ်မိၤၡ့အဆၢဒိၣ်န့ၣ် အိၣ် 34 လီၤ. အဆၢဖိ 9 ဝဲန့ၣ်, ဒီးတုၤလၢယိၤၡူအဆၢဒိၣ် 1 အဆၢဖိ 18 ဒီးဆူညါ, တုၤလၢအဆၢဒိၣ် 24 ဘၣ်နီၤ, ယိၤၡူ 24 တုၤလၢအကတၢၢ်, အဝဲန့ၣ်န့ၣ် ဖဲလၢပကွၢ်က့ၤန့ၣ် ပထံၣ်ဘၣ်လၢ ပှၤ ခိၣ်ပှၤနၢ်တဂၤလၢကစၢ်ယွၤဃုထၢအီၤ အတၢ်အိၣ်မူ, ဒီးတၢ်ခွဲးတၢ်ယာ်လၢအဝဲဒိးန့ၢ်ဘၣ်ဝဲ, ဒီးတၢ်ခွဲးတၢ်ယာ်အဝဲန့ၣ်န့ၣ် အဝဲဂုာ်ဟံးန့ၢ်ဝဲ စှီၤဝဲ, အဝဲန့ၣ်အတၢ်မ့ၢ်တၢ်အဖီခိၣ်န့ၣ်လီၤ. ပမ့ၢ်ကွၢ်က့ၤအီၤန့ၣ်ဒုန့ၣ် ပှၤအံၣ်စရ့လးဖိ 12 ဂၤ လၢအဘၣ်တၢ်မၢလီၤအီၤအကျါန့ၣ် ခံဂၤ, စီၤယိၤၡူ စီၤကၤလ့း, ဘၣ်ဆၣ်ဒီး ဖဲလၢတၢ်ဃုထၢအီၤဆူခိၣ်နၢ်လၢခံတဝီတခီန့ၣ် စီၤကၤလ့း ပတနၢ်ဟူဘၣ်လၢၤ. စီၤကၤလ့းန့ၣ် ပနၢ်ဟူဘၣ်က့ၤအီၤဒၣ်လၢယိၤၡူအကတၢၢ်ဘၣ်န့ၣ်လၢအဝဲတဲဒၣ် ဟ့ၣ်ယၤကစၢၢ်အဝဲန့ၣ် လၢအပူၤကွံာ်အနံၣ် 40 ယသးကဒုး ယသးကဟံးန့ၢ်, ဘၣ်ဆၣ်သနာ်က့ အခဲအံၤန့ၣ် ယဂံၢ်ယဘါအိၣ် ယကဟ့ၣ်ယၤကစၢၢ်ဝဲန့ၣ် အဝဲန့ၣ်တခါလီၤ. မ့မ့ၢ်လၢတၢ်ကဲခိၣ်ကဲနၢ် officially တခီန့ၣ် ပထံၣ်ဘၣ်ဒၣ်လၢ စီၤယိၤၡူလီၤ. အဃိန့ၣ်ဒီးခွဲးယာ်အဝဲန့ၣ်န့ၣ် ကစၢ်ယွၤဟ့ၣ်စီၤယိၤၡူ, ဒီးအဝဲတဲဝဲဒၣ်တၢ်မနုၤလဲၣ်န့ၣ်, ဟ့ၣ်ဝဲ ပကတဲလၢ appoint ဝဲနီၤ ပာ်လီၤဝဲဒ်ပှၤခိၣ်ပှၤနၢ်တဂၤအသိးဝံၤန့ၣ် အိၣ်ဒီးတၢ်နဲၣ်ကျဲ တဲဒၣ်လၢ ဂဲၤဆၢထၢၣ် လဲၤခီဂာ်ယၤဒ့ၣ် နဲဒၣ်ဒီးပှၤဂီၢ်မုၢ်, အဝဲန့ၣ်အလီၢ်ခံအီၤန့ၣ် အိၣ်ဒီးကစၢ်ယွၤအတၢ်အၢၣ်လီၤအီလီၤလၢ ကစၢ်ယွၤအဘဲကးကမၤဝဲဒၣ်. အဃိန့ၣ်ဒီး ဖဲအံၤန့ၣ်ပထံၣ်ဘၣ်လၢ ယဲၢ်မိၤၡ့အဆၢဒိၣ် 34:9 ညါဘီန့ၣ် ပှၤလၢယွၤဃုထၢအီၤဝဲန့ၣ်န့ၣ် ယွၤဟ့ၣ်အီၤတၢ်လၢအလိၣ်ဝဲ လၢအမ့ၢ်တၢ်ကူၣ်သ့န့ၣ် အဝဲန့ၣ်န့ၣ် ကစၢ်ယွၤဟ့ၣ်အီၤ, ယိၤၡူ 1 တုၤလၢ 8, 9, 10 အဝဲန့ၣ် ပမ့ၢ်ကွၢ်အီၤန့ၣ် တၢ်ကူၣ်သ့အမဲာ်ညါန့ၣ် တၢ်ကူၣ်သ့လၢအဟဲလၢကစၢ်ယွၤအကလုၢ်ကထါ, ကစၢ်ယွၤအတၢ်မၤလိာ်သ့ၣ်တဖၣ်န့ၣ် အဝဲန့ၣ်န့ၣ် ကစၢ်ယွၤဟ့ၣ်စီၤယိၤၡူ မ့ၢ်လၢအမ့ၢ်တၢ်လၢအလိၣ်ဒီးအီၤအဃိန့ၣ်လီၤ. ဒီးလၢခံတခါန့ၣ် ပှၤလၢယွၤဃုထၢအီၤန့ၣ် ယွၤဟ့ၣ်အီၤလၢအကလုာ်အစိကမီၤစ့ၢ်ကီး. အဝဲန့ၣ် ယိၤၡူအဆၢဒိၣ် 1 အဆၢဖိ 10 တုၤလၢ 18 န့ၣ် ဖဲလၢပှၤအံၣ်စရ့လးဖိသ့ၣ်တဖၣ် နၢ်ဟူ စီၤယိၤၡူ သ့ၣ်ညါဝဲလၢစီၤယိၤၡူန့ၣ် ကမ့ၢ်အခိၣ်အနၢ်လီၤန့ၣ် ပထံၣ်ဘၣ်လၢအဝဲသ့ၣ်အတၢ်ကတိၤဖိဆၢန့ၣ် အိၣ်ဖျါဝဲဒၣ်. ယိၤၡူအဆၢဒိၣ် 1 အဆၢဖိ 7, ယိၤၡူအဆၢဒိၣ် 1 အဆၢဖိ 7, အဝဲန့ၣ်န့ၣ် တၢ်ဟ့ၣ်မူဟ့ၣ်ဒါ, ထဲပာ်ဆူၣ်နသးတံၢ်တဟီၣ်, အဝဲတခီန့ၣ် ကစၢ်ယွၤအတၢ်ဟ့ၣ်, ဝံၤဒီးလၢ 18 န့ၣ် အဝဲအံၤတခီန့ၣ် ပှၤဂီၢ်မုၢ်အ response ပှၤဂီၢ်မုၢ်အတၢ်ပာ်သူၣ်ပာ်သးလၢခိၣ်နၢ်တဂၤအံၤအဖီခိၣ်, ကယဲၢ်ပှၤလၢအပူထီၣ်နတၢ်မၤလိာ်ဒီးတဒိကနၣ်ဘၣ်နကလုၢ်နကထါလၢနမၤလိာ်ခဲလၢာ်န့ၣ် ကဘၣ်တၢ်မၤသံအီၤကိးဂၤဒဲးလီၤ. ထဲပာ်ဆူၣ်နသးဒီးတံၤတဟီၣ်တက့ၢ်. အဃိန့ၣ်ဒီးအဝဲန့ၣ်န့ၣ် မ့ၢ်စီၤယိၤၡူအမူအဒါ, ဒီးပမ့ၢ်ကွၢ်က့ၤလၢ 24 လၢမ့ၢ်ကပတဲလၢပှၤဂီၢ်မုၢ်ဆၢအတၢ်ပာ်သူၣ်ပာ်သးလၢအဝဲဒၣ်အဖီခိၣ် အတၢ်ပာ်ကဲအီၤတခီန့ၣ် ပထံၣ်ဘၣ်လၢအဆၢဒိၣ် 24 အဆၢဖိ 18 ညါပူၤန့ၣ် တဲဝဲဒ်လဲၣ်န့ၣ် ဒီးယွၤဟီထီၣ်ကွံာ်ပှၤဂီၢ်မုၢ်လၢပမဲာ်ညါ, ပှၤအမိၢ်ဖိလၢအိၣ်လီၤတဲာ်လၢထံဖိကီၢ်ဖိန့ၣ်လီၤ. ပဝဲဒၣ် ပကမၤစ့ၢ်ကီးယွၤအတၢ်လီၤ. အဂ့ၢ်ဒ်အံၤ, အဝဲဒၣ်မ့ၢ်ပကစၢ်လီၤ. အဃိန့ၣ် စီၤယိၤၡူအတၢ်ကဲခိၣ်ကဲနၢ်န့ၣ် ပထံၣ်ဘၣ်လၢ တမ့ၢ်ပှၤပိာ်အခံ, ပှၤပိာ်ကစၢ်ယွၤအခံ, ဒီးပှၤအၢၣ်လီၤအီလီၤလၢ ပမ့ၢ်ကစၢ်အတၢ်, အဝဲန့ၣ်ပထံၣ်ဘၣ်လၢခိၣ်နၢ်အထူးအစီဖဲအံၤ, အဝဲအတၢ်ကဲခိၣ်ကဲနၢ်န့ၣ် တမ့ၢ်ယၤဘၣ်. မ့မ့ၢ်တခီန့ၣ် မ့ၢ်ဒၣ်ယွၤလီၤ. ဒီး 21 တုၤလၢ 24 စ့ၢ်ကီး ပထံၣ်ဘၣ်အီၤဒ်န့ၣ်လီၤ. ဒီးပှၤဂီၢ်မုၢ်စံးဘၣ်စီၤယိၤၡူ, တမ့ၢ်ဘၣ်, ပကမၤယွၤအတၢ်လီၤ. 24 ဒီးပှၤဂီၢ်မုၢ်စံးဘၣ်စီၤယိၤၡူ, ယွၤပကစၢ်န့ၣ် ပကမၤအတၢ်ဒီးအကလုၢ်အကထါန့ၣ် ပကဒိကနၣ်အီၤလီၤ. အဃိန့ၣ် leadership တကလုာ်အံၤန့ၣ် ပထံၣ်ဘၣ် တၢ်ကဲခိၣ်ကဲနၢ်တကလုာ်အံၤန့ၣ် မ့ၢ်တၢ်လၢအဆှၢပှၤဂၤ ဒီးပှၤဂီၢ်မုၢ်ဆူကစၢ်ယွၤအအိၣ်န့ၣ်လီၤ. အဃိန့ၣ် ခဲအံၤပကွၢ်က့ၤ ပတဲလၢစီၤယိၤၡူ လၢဘၣ်တၢ်ဟ့ၣ်အီၤ privilege တၢ်ခွဲးတၢ်ယာ်လၢကမ့ၢ် ဘၣ်တၢ်ဃုထၢထီၣ်အီၤလၢကမ့ၢ် ပှၤခိၣ်ပှၤနၢ်အံၤန့ၣ် အဝဲမၤဝဲထဲလဲၣ်န့ၣ် ပသ့ၣ်ညါဘၣ်က့ၤလၢအကတၢၢ် အဝဲဆှၢဝဲဒၣ် တၢ်ခွဲးတၢ်ယာ်ဝဲန့ၣ် opportunity ဝဲန့ၣ် အခွင့်အရေး အဝဲန့ၣ်န့ၣ် လၢကစၢ်ယွၤဟ့ၣ်အီၤ privilege အဝဲန့ၣ်န့ၣ် အဝဲ လၢအဆၢကတီၢ်ဒၣ်ဝဲ ဒီးလၢအစိၤဒၣ်ဝဲ ဒီးလၢအဘၣ်ထွဲက့ၤလၢအဝဲအတၢ်ဖံးတၢ်မၤဒၣ်ဝဲန့ၣ် အဝဲမၤဝဲဘျုးအသး commit အသး လီၤတံၢ်လီၤဆဲးတုၤဒၣ်လဲာ်န့ၣ် အဝဲအတၢ်ကဲခိၣ်ကဲနၢ်န့ၣ် ဆှၢက့ၤပှၤတကလုာ်ဆူကစၢ်ယွၤအအိၣ် ဆူကမၤယွၤအတၢ်မၤ ဆူတၢ်ပာ်လီၤအသးကဒီး တၢ်ပတဲလၢ relay အဝဲအတၢ်ပာ်သးန့ၣ် လဲၤတုၤက့ၤဆူပှၤကမျၢၢ်ဒီးပှၤတကလုာ်အအိၣ်န့ၣ်လီၤ. အဃိန့ၣ် ပကွၢ်က့ၤလၢပဝဲဒၣ်ပစိၤဆၢကတီၢ်ခဲအံၤန့ၣ် ပမ့ၢ်ကွၢ်က့ၤန့ၣ် ပှၤဘျၢထံခရံာ်ဖိ အတၢ်ဖံးတၢ်မၤ ဘၣ်တၢ်သူၣ်ထီၣ်အီၤ ဒီးတၢ်ကဲခိၣ်ကဲနၢ် မ့ၢ်ဒၣ်လၢပှၤအမဲရကၤဖိသ့ၣ်တဖၣ်တဆီဘၣ်တဆီ, တုၤလီၤလၢ 64, 65 အံၤ တၢ်နၢ်ပၢၢ်မ့ၢ်တကမၣ်န့ၣ် အဝဲန့ၣ်ဖဲလၢ ပဒိၣ်ပပှၢ်တဲဝဲဒၣ်လၢ ပှၤအမဲရကၤဖိသ့ၣ်တဖၣ် ပှၤဝါဖံးဖိသ့ၣ်တဖၣ် ပှၤထံဂၤကီၢ်ဂၤသ့ၣ်တဖၣ် ကဘၣ်က့ၤလီၤန့ၣ်ဒီး အဝဲအံၤန့ၣ် မ့ၢ်ဆၢကတီၢ်ဖဲလၢ ပထံလီၢ်ကီၢ်ပူၤခိၣ်နၢ်သ့ၣ်တဖၣ်န့ၣ် ပဒိးန့ၢ်ဘၣ်က့ၤတၢ်ခွဲးတၢ်ယာ် လၢပကစးထီၣ်ကဲခိၣ်ကဲနၢ် ဒီးပထံၣ်ဘၣ်လၢပခွ့ဆၢၣ်မ့ၢ်ဂ့ၤ, လၢလံာ်စီဆှံကၠိသ့ၣ်တဖၣ်မ့ၢ်ဂ့ၤ, လၢကီၢ်အတီၤခဲလၢာ်ခဲဆ့န့ၣ် ခိၣ်နၢ်အရိဝဲန့ၣ်န့ၣ် ဘၣ်တၢ်ဟ့ၣ်က့ၤပှၤလၢ native ပဝဲလၢအမ့ၢ်ပှၤကညီသ့ၣ်တဖၣ်, တမ့ၢ်လၢပကပိာ်ပှၤအခံလၢၤဘၣ်, ဒီးပကမၤဒၣ် ပှၤမ့ၢ်တဲပှၤမၤအဝဲန့ၣ်ဒီးပမၤ, ပှၤမ့ၢ်တဲပှၤလဲၤဖဲန့ၣ်ဒီးလဲၤ, တမ့ၢ်လၢဒ်န့ၣ်. မ့မ့ၢ်တခီန့ၣ် ဆၢထၢၣ်ဒ်ခိၣ်နၢ်အသိး ပမ့ၢ်ကွၢ်က့ၤန့ၣ်လၢပျၢၤ ဝဲဒၣ်ပှၤကညီဘျၢထံခွ့ဆၢၣ် အ GS အနဲၣ်ရွဲၣ်ခိၣ်ကျၢၢ်, ဒီးကီၢ်ပယီၤဘျၢထံခွ့ဆၢၣ်အ GS မ့ၢ်ဒၣ်တဂၤဃီလီၤ. ယတၢ်နၢ်ပၢၢ်မ့ၢ်တကမၣ်န့ၣ် အဝဲန့ၣ်န့ၣ် အက ထွန်းရှည် နၢ်ကူၣ်, အဝဲန့ၣ်န့ၣ် ပသ့ၣ်ညါဘၣ်. အဃိန့ၣ်ဒီး တၢ်ကဲခိၣ်ကဲနၢ်အဝဲန့ၣ်န့ၣ် ပပှၤကလုာ်ခိၣ်နၢ်လၢပျၢၤသ့ၣ်တဖၣ်န့ၣ် တဂုာ်လီၢ်ခံ အဝဲသ့ၣ် ဖဲလၢတၢ်တၢ်အိၣ်ထီၣ်ဝဲန့ၣ် အဝဲ ဒီးတၢ်ဟ့ၣ် တၢ်ခွဲးတၢ်ယာ်ဝဲန့ၣ် privilege ဝဲန့ၣ် လၢကစၢ်ယွၤဟ့ၣ်အီၤန့ၣ် အဝဲ opportunity ဝဲန့ၣ် အဝဲစှီၤဝဲတဘျီဃီဒီး ကဲခိၣ်ကဲနၢ် ဒ် KBC GS ဒီးဒ်န့ၣ်အသိးန့ၣ် MBC GS တဂၤအသိး ဒီးမၤဝဲတၢ်လၢအဆၢကတီၢ်ဒၣ်ဝဲန့ၣ် မၤဝဲဒီးပသ့ၣ်ညါလၢအိၣ်ဒီး တၢ်လဲၤထီၣ်လဲၤထီ ဒီးတၢ်ကဲထီၣ်လိၣ်ထီၣ်သ့ၣ်တဖၣ်အါမးလၢအဝဲအစိၤအဆၢကတီၢ်န့ၣ်လီၤ. အဃိန့ၣ်ဒီး တနံၤအံၤ လံာ်စီဆှံတဆၢအံၤ ပမ့ၢ်ဟဲက့ၤစိာ်က့ၤအီၤလၢပစိၤဆၢကတီၢ်ဝဲန့ၣ်ဒီး မ့ၢ်စ့ၢ်ကီးတၢ်လၢအဒုးသ့ၣ်ညါပှၤလၢ ပမ့ၢ်ပှၤသ့ၣ်တဖၣ်လၢ privilege အခွင့်ထူခံ ပတဲဒ်န့ၣ် လၢမနုၤလဲၣ်န့ၣ် ယွၤအတၢ်ဃုထၢပှၤအဃိ, ဒီးယွၤအတၢ်ဃုထၢဝဲန့ၣ်န့ၣ် မ့ၢ် opportunity တခါ, တၢ်ခွဲးတၢ်ယာ်တခါ, ဒီးလၢပကစှီၤအီၤ အါစုအါဘျီန့ၣ် နးနးယၤယၤ, တုၤမ့ၢ်တၢ်ခွဲးတၢ်ယာ်ဝဲအံၤ ကစၢ်ယွၤမၢပှၤလံန့ၣ် ပဘျံးကဒံဘျံးကဒါပသးဒီး တၢ်မ့ၢ်တသ့လၢအကတၢၢ်ဘၣ်ဒီးပမၤ, အနီၢ်နီၢ်ဒုန့ၣ် ပတၢ်ပာ်သူၣ်ပာ်သးဖိဝဲန့ၣ်အီၤန့ၣ် ဟဲက့ၤလၢပပှၤကလုာ်ပတၢ်ပာ်သူၣ်ပာ်သး ဒ်မ့ၢ်ပှၤသ့ၣ်တဖၣ်လၢ တအဲၣ်ဒိးကဲခိၣ်ကဲနၢ်အါအါဘၣ်, အဲၣ်ဒိးအိၣ်ဒၣ်လၢတၢ်လီၢ်ခံလီၤ, ကကဲဒၣ် နောက်လိုက်ကောင်းလီၤ, အဝဲန့ၣ် position န့ၣ်ဒုအိၣ်ဘၣ်နီၤ, အဝဲလၢပပှၤကလုာ် ပရူၢ်ပသဲးညါကိးဂၤန့ၣ်အိၣ်ဘၣ်စၢၤ. ဘၣ်ဆၣ်န့ၣ်ဒီး လံာ်စီဆှံတဆၢအံၤအီၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ ဒ်ပှၤတကလုာ်အသိးန့ၣ် ပရူၢ်ပသဲးမ့ၢ်အိၣ်ဒၣ်ဝဲဒ်အံၤ, ဒီးပမ့ၢ်ပာ်အီၤလၢအမ့ၢ်တၢ်ဂ့ၤကစီဒီ ဒၣ်ကယၢၢ်န့ၣ် တၢ်ကဲခိၣ်ကဲနၢ်န့ၣ် မ့ၢ်တၢ်လၢကစၢ်ယွၤ ဟ့ၣ်ပှၤလီၤဆီ လၢပကဂုာ် ဒီးမၤတၢ်အဂ့ၤကတၢၢ် ဘျုးလီၤပသး ဒီးပမ့ၢ်တဲလၢမ့ၢ်ကယဲၢ်မိၤၡ့ကလီၤ ပအဲၣ်ကစၢ်ယွၤထဲလဲၣ်န့ၣ် အဝဲကအိၣ်ဖျါထီၣ်ဝဲဒၣ် ဖဲန့ၣ်လီၤ. အဃိန့ၣ်ဒီးအဝဲ လၢ ဒ်စီၤယိၤၡူ ကစၢ်ယွၤဟ့ၣ်ဂံၢ်ဟ့ၣ်ဘါအသိး ပာ်ဆူၣ်နသးတံၢ်တဟီၣ်, တၢ်ပာ်ဆူၣ်သးတံၢ်တဟီၣ်တခါန့ၣ် မ့ၢ်တၢ်လၢ အဒုးကဲထီၣ်လိၣ်ထီၣ်တၢ်ဘၣ်နီၤ. ပမ့ၢ်ကွၢ်အီၤန့ၣ် တဘျီဘျီန့ၣ် ပသးလီၤပှၤ, တဘျီဘျီန့ၣ် ပသးသုး, ဘၣ်ဆၣ်အီၤန့ၣ် လံာ်စီဆှံအီၤန့ၣ် တဲဒၣ်ခိၣ်နၢ်တဂၤအံၤန့ၣ် ပာ်ဆူၣ်နသးတံၢ်တဟီၣ်, ဒီးအဝဲမ့ၢ်တၢ်ကစီၣ်တခါဃီလၢပဝဲဒၣ်နၤယၤလၢမုၢ်မဆါတနံၤညါအံၤ, ဒီးလီၤဆီဒၣ်တၢ်ပဝဲဒၣ်ပှၤကညီ ဘျၢထံခရံာ်ဖိခိၣ်နၢ်သ့ၣ်တဖၣ်အဂီၢ်န့ၣ်လီၤန့ၣ် ထံၣ်ဘၣ်အီၤဒ်န့ၣ်. ဒီးလံာ်စီဆှံလၢခံကတၢၢ်တဆၢ တတီၤတခီန့ၣ် မ့ၢ်မးသဲအဆၢဒိၣ် 28 အဆၢဖိ 18 တုၤလၢ 20, ဒီးဒ်လၢမဲာ်ညါလံာ်စီဆှံအဆၢတဆၢအသိးန့ၣ် ပကမၤလိအီၤလၢအဘၢၣ်ကဝီၤ, ဒီးပမ့ၢ်တဲအဘၢၣ်ကဝီၤန့ၣ် ပစးထီၣ်လၢမးသဲအဆၢဒိၣ် 1 အဆၢဖိ 23 တုၤလၢမးသဲအဆၢဒိၣ် 28 အဆၢဖိ 20, တၢ်ကတိၤတဖျၢၣ်န့ၣ် ယ့ၤမၤနူၤအ့လး ယွၤအိၣ်ဒီးပှၤ, ဒီးလၢခံကတၢၢ်န့ၣ် ကစၢ်ခရံာ်တဲဒၣ် ယအိၣ်ဒီးသု ကိးမုၢ်နံၤမုၢ်နၤဒဲး, အဝဲအံၤန့ၣ် ကစၢ်ယွၤအတၢ်အိၣ်ဒီးပှၤအဘၢၣ်ကဝီၤဝဲန့ၣ်န့ၣ် ပမၤလိဟံးန့ၢ်တၢ်ဂံၢ်တၢ်ဘါန့ၣ်လီၤ. ဒီးအဝဲအံၤန့ၣ် ပတဲလၢ မ့ၢ်ကပတဲပှၤကညီ ဘျၢထံခရံာ်ဖိခိၣ်နၢ် အဝဲတခီန့ၣ် ပလဲၤဆူသရၣ် သရၣ်လၢအသိၣ်လိတၢ်သ့ၣ်တဖၣ်, ဘၣ်မနုၤလဲၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်အီၤန့ၣ် အဝဲတဲဒၣ် လဲၤဒီးသိၣ်လိ, ဒုးကဲထီၣ်အီၤလၢယပျဲၢ်ယဘီၣ် အခီပညီန့ၣ်န့ၣ် ကပိာ်ယခံ, ဒီးလၢပိာ်ယခံကသ့န့ၣ် သုကလဲၤသိၣ်လိအီၤ, အဝဲန့ၣ်န့ၣ် မ့ၢ်သရၣ်သမါ, ဒီးပဝဲဒၣ်ကိးဂၤဒဲး ပမူပဒါလၢတၢ်သိၣ်လိမၤယုာ်, ဒီးသိၣ်လိလၢထးခိၣ်တကးဘၣ် သိၣ်လိလၢ တၢ်အဒိအတဲာ် လၢပနီၢ်ကစၢ်ဒၣ်ဝဲပတၢ်အိၣ်မူ, ဒီးလုၢ်လၢ်သကဲးပဝးခဲလၢာ်ခဲဆ့အဖီခိၣ်န့ၣ်လီၤ. တၢ်တခါန့ၣ် ကစၢ်ယ့ၣ်ၡူးခရံာ်လၢအမၢလီၤပှၤဟဲအိၣ်ဒီးပှၤလၢဟီၣ်ခိၣ်ချၢ အဝဲန့ၣ် ဒ်သိးမ့ၢ်ကယတဲလီၤ 1:23 ယ့ၤမၤနူၤအ့လး ယွၤအိၣ်ဒီးပှၤ စးထီၣ်လၢကစၢ်ခရံာ်အိၣ်ဖျဲၣ်ထီၣ် တုၤလီၤလၢ 27, 66 လၢ အဝဲဒၣ်ဘၣ်တၢ် အဝဲဘၣ်တၢ်ပျၢ်ထီလၢထူၣ်စုညါအလိၤ ဒီးဘၣ်တၢ်ထၢနုာ်လီၤအီၤလၢတၢ်သွၣ်ခိၣ်အပူၤ, အဝဲန့ၣ်ကစၢ်ခရံာ်အတၢ်ဟဲအိၣ်ဒီးပှၤကညီ စးထီၣ်လၢအခီၣ်ထံးတုၤလၢအကတၢၢ်ဝဲန့ၣ်, အဃိန့ၣ် လီၤဆီဒီးမနုၤလဲၣ်န့ၣ် ပမ့ၢ်ဘၣ်ထိၣ်သတြီၤန့ၣ် အ mission ဒုးတဒ်သိးလီၤအသးဘၣ်. ဘၣ်ဆၣ်သနာ်က့ ပမ့ၢ်အဲၣ်ဒိးထိၣ်သတြီၤတစဲးတခီန့ၣ် ဘျၢတၢ်စီၤယိၤဟၣ်, ဘျၢတၢ်စီၤယိၤဟၣ်န့ၣ် အိၣ်လၢပှၢ်မုၢ်ကနၢ, ဒီးကိးထီၣ်, ဒီးပှၤလဲၤဆူအအိၣ်, ပှၤလဲၤဒိးဘျၢပှၤသး, မ့မ့ၢ်ကစၢ်ယ့ၣ်ၡူးခရံာ်အ mission တခီန့ၣ် အဝဲဟဲဆူပှၤကညီအကျါ, ဟဲဆူပှၤကလုာ်အကျါ, ပကတဲဆူ ဟဲဆူဒူသဝီ, ဟဲဆူထံကီၢ်, အဝဲန့ၣ်န့ၣ် အတၢ်လီၤဆီ ဒီးဘျၢတၢ်စီၤယိၤဟၣ်န့ၣ်လီၤ. အဝဲမ့ၢ်ကစၢ်လၢအအိၣ်ဒီးပှၤ ခံခါတခါန့ၣ် ကစၢ်ယ့ၣ်ၡူးခရံာ်လၢအအိၣ်ဒီးအပျဲၢ်အဘီၣ်လၢဟီၣ်ခိၣ်ချၢ, မၤလိာ်ဝဲလၢကလဲၤဆူဟီၣ်ခိၣ်ချၢစ့ၢ်ကီး, အဝဲန့ၣ်န့ၣ် မ့ၢ်ဒၣ်ဖဲ 28, 18 တုၤလၢ 20 ဝဲလီၤ. အဝဲဟဲအိၣ်ဒီးပှၤဝံၤဒီးန့ၣ် လၢနီၢ်ခိနီၢ်ခီန့ၣ် အဝဲပတထံၣ်အီၤလၢၤဘၣ်က့ၤလံန့ၣ်, အဝဲတပာ်လီၤတဲာ်ပှၤလၢ တၢ်အိၣ်မဲး, ခီပညီန့ၣ် ယဲယတၢ်မၤဝံၤ ယက့ၤတၢ်တၢ်လီၤ တမ့ၢ်ဒ်န့ၣ်, အဝဲတဲဝဲဒၣ်လၢ ယက့ၤလံ, အဃိန့ၣ် ယပာ်တ့ၢ်န့ၢ်သုတၢ်မၤ လၢသုကဘၣ်ဆဲးမၤအီၤ, ဒီးအဝဲန့ၣ်အကျါန့ၣ်မ့ၢ်တၢ်သိၣ်လိ, တၢ်သိၣ်လိ ဒီးယိၤဟၣ် 16:33 န့ၣ်ဒုးန့ၣ် ပသ့ၣ်ညါ အဝဲတဲဒၣ် ပာ်သုသးခူတလ့ၢ်, တၢ်ခူတလ့ၢ်ဝဲန့ၣ်န့ၣ် မ့ၢ်တၢ်သးဒူ, ဖုမ့ၢ်စံးအဝဲ ထုးထီၣ်န့ၢ်ပှၤတၢ်ကတိၤအခီပညီဝဲန့ၣ်လီၤ. ခူတလ့ၢ်န့ၣ် အါတက့ၢ်န့ၣ် ပနၢ်ပၢၢ်လၢအမ့ၢ်တၢ်သူၣ်ခုသးခု တၢ်သူၣ်ပိၢ်သးဝး ဘၣ်ဆၣ်ပမ့ၢ်ကွၢ်က့ၤလီၤတံၢ်လီၤဆဲးဒီး ပထိၣ်က့ၤအီၤလၢ ကိၤလၤဝါလံာ်စီဆှံ ပယီၤအလံာ်စီဆှံစ့ၢ်ကီးန့ၣ် အဝဲအံၤန့ၣ်မ့ၢ်တၢ်သးဒူ, တၢ်ခူတလ့ၢ် ပာ်သုသး ပာ်ဒူသုသး အဂ့ၢ်ဒ်လဲၣ်န့ၣ် ယမၤနၢၤလံဟီၣ်ခိၣ်လံ. အဃိန့ၣ် ယဆှၢလီၤသုဆူဟီၣ်ခိၣ်အဝဲန့ၣ်န့ၣ် ပျံၤတၢ်တဂ့ၤ, အိၣ်ဒီးတၢ်သးသူၣ်တဂ့ၤ, အဂ့ၢ်ဒ်လဲၣ်န့ၣ် သုအိၣ်ဒီးသုကစၢ် လၢအမၤနၢၤလံဟီၣ်ခိၣ်လံ. အဃိန့ၣ် သုမ့ၢ်အိၣ်စဲဘူးဒီးအီၤ, သုမ့ၢ်ဟံးန့ၢ်တၢ်ဂံၢ်တၢ်ဘါလၢအီၤ, သုမ့ၢ်အိၣ်တပူၤဃီဒီးအီၤ တပယူာ်ဃီဒ်န့ၣ် အဝဲန့ၣ်န့ၣ် သုကမၤနၢၤစ့ၢ်ကီးဟီၣ်ခိၣ်လီၤ. ကစၢ်ယ့ၣ်ၡူးခရံာ်လၢသၢ, ကစၢ်ယ့ၣ်ၡူးခရံာ်လၢအမၢလီၤပှၤအမံၤမ့ၢ်ယ့ၤမၤနူၤအ့လး, အဝဲန့ၣ်န့ၣ် ခွဲးယာ်လီၤဆီလၢကစၢ်ယွၤအတၢ်အိၣ်ဒီးပှၤ, ဖဲလၢပထိၣ်က့ၤအီၤလၢ တနံၤညါအံၤပတၢ်တိာ်ထူန့ၣ် တၢ်ခွဲးတၢ်ယာ် privilege အဝဲန့ၣ် လၢအဘၣ်တၢ်ဟ့ၣ်လီၤဆီပှၤ တၢ်ဘၣ်ဟ့ၣ်တၢ်ဟ့ၣ်လီၤဆီပှၤန့ၣ် ကစၢ်ယွၤလၢအအိၣ်ဒီးပှၤ. တဘျီဘျီန့ၣ် ပှၤကတဲ အိ ကစၢ်ယွၤန့ၣ်တ့လီၤအဖိအလံၤခဲလၢာ်ခဲဆ့လီၤ. ကစၢ်ယွၤန့ၣ်အိၣ်လၢအဖိအလံၤကိးဂၤဒဲးအကျါလီၤ. ကစၢ်ယွၤန့ၣ်အိၣ်လၢတၢ်ဘူၣ်တၢ်ဘါခဲလၢာ်ခဲဆ့အကျါလီၤ. ကစၢ်ယွၤန့ၣ်အိၣ်လၢတၢ်ခဲလၢာ်တၢ်ဘၣ်တ့ခဲလၢာ်ခဲဆ့အကျါလီၤ. ဘၣ်ဆၣ်ဒီး အဝဲန့ၣ်ဒုးမ့ၢ်ကစီဒီ ဘၣ်ဆၣ် တၢ်ခွဲးတၢ်ယာ်လီၤဆီ လၢကစၢ်ခရံာ်တဲဝဲဒၣ်လၢ ယအိၣ်ဒီးသုန့ၣ်မ့ၢ်ဒၣ် လၢအပျဲၢ်အဘီၣ်အဖိအလံၤသ့ၣ်တဖၣ်လၢအမ့ၢ်နၤယၤပဝဲဒၣ်န့ၣ်လီၤ. ဒီးမူဒါလၢအဟ့ၣ်ပှၤအီၤန့ၣ်ဒုးန့ၣ် ပကလဲၤဆူဟီၣ်ခိၣ်ချၢ လၢပကဘျုးလီၤပသး ခီပညီန့ၣ် ပက commit ပသး ပကဟ့ၣ်လီၤပသး ပကအးလီၤပသး ဒီးပဂံၢ်ပဘါ ပတၢ်ဆၢကတီၢ် ပတၢ်သ့တၢ်ဘၣ် တၢ်ခဲလၢာ်ခဲဆ့လၢအိၣ်ဒီးပှၤန့ၣ် ကမ့ၢ်ဒၣ်လၢတၢ်လဲၤသိၣ်လိတၢ်အဖီခိၣ်န့ၣ်လီၤ. အဃိန့ၣ်ဒီးတၢ်သိၣ်လိ လၢအမ့ၢ်တၢ်သိၣ်လိလၢထးခိၣ် ကစၢ်ခရံာ်တဲဒၣ် ဒုးသ့ၣ်နီၣ်ထီၣ်က့ၤအီၤလၢတၢ်လၢယတဲတ့ၢ်သု ယသိၣ်လိတ့ၢ်သု ယိၤဟၣ်အညါပူၤလီၤ. ကစၢ်ခရံာ်တဲဝဲဒၣ် ယကဟ့ၣ်သုလၢသးစီဆှံ ယကမၢလီၤသးစီဆှံ အဝဲန့ၣ်လၢအဆၢဒိၣ် 16 အဆၢဖိ 14 ဘၣ်ယၤ အဝဲန့ၣ်အညါန့ၣ် လၢအကဒုးသ့ၣ်နီၣ်သုတၢ်လၢယသိၣ်လိတ့ၢ်သုသ့ၣ်တဖၣ်ခဲလၢာ်ခဲဆ့. အဃိန့ၣ် ကစၢ်ခရံာ်အဝဲပမ့ၢ်ကွၢ်က့ၤလၢ တခါန့ၣ် မးသဲအဝဲအံၤန့ၣ် ကစၢ်ခရံာ်အတၢ်အိၣ်ဒီးပှၤ ဒီးကစၢ်အမၤတၢ်မၢလီၤဆှၢလီၤပှၤ တကးဒံးဘၣ်န့ၣ် ပကွၢ်က့ၤလဲၤထီၣ်တစဲး တုၤလၢလံာ်ယိၤဟၣ် အဝဲတခီန့ၣ် ကစၢ်ခရံာ်အဝဲဟ့ၣ်တီၢ်ပှၤလၢသးစီဆှံ လၢကအိၣ်ဒီးပှၤလၢ ပက perform ပကမၤတၢ်လၢအဝဲမၢပှၤလၢအမ့ၢ်တၢ်သိၣ်လိန့ၣ်လီၤ. အဃိန့ၣ်ဒီး အဝဲဒ်မ့ၢ်ကယတဲလီၤ လၢအပူၤကွံာ်အနံၣ် 2000 ကစၢ်ခရံာ်အတၢ်မၢလီၤဆှၢလီၤ တၢ်မၢလီၤဖးဒိၣ်ဝဲန့ၣ် ပမ့ၢ်ဟဲက့ၤစိာ်က့ၤအီၤဆူပစိၤဆၢကတီၢ်အခံ လၢအမ့ၢ်ပဝဲဒၣ်ပှၤကညီ လၢထံခရံာ်ဖိ ခိၣ်နၢ်သ့ၣ်တဖၣ် လၢအမ့ၢ်သရၣ်သ့ၣ်တဖၣ် လၢပကသိၣ်လိတၢ်န့ၣ် အဝဲအံၤန့ၣ် မ့ၢ်ပတၢ်မၤဖးဒိၣ်တခါ လၢပကသိၣ်လိတၢ်လီၤ. ဒီးတုၤမ့ၢ်ပတဲပသိၣ်လိတၢ်တခီန့ၣ် ပမ့ၢ်တသ့န့ၣ်ဒီးလဲၤပသိၣ်လိတသ့အီၤ. အဃိန့ၣ်ဒီး တၢ်သ့တၢ်ဘၣ်ဒုန့ၣ် ပဘၣ်မၤလိစ့ၢ်ကီး တသ့ဖဲအသ့ ဖဲတၢ်ခွဲးတၢ်ယာ်ဟ့ၣ်ပှၤ ဖဲကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် တမ့ၢ်လၢပဝဲဒၣ်ကိးဂၤဒဲး ပကဘၣ်ဟးမၤလိတၢ်ခဲလၢာ်ခဲဆ့ ဒီးပကဘၣ်မၤန့ၢ် PhD ကိးဂၤဒဲး တမ့ၢ်တၢ်ဝဲန့ၣ်ဘၣ်. မ့မ့ၢ်တခီန့ၣ် မ့ၢ်တၢ်မၤလိ တၢ်မၤလိသ့ပသး လၢတၢ်လၢကစၢ်ယွၤ ကစၢ်ခရံာ်သိၣ်လိတ့ၢ်ပှၤ အခြေခံ ဖိတဆၢန့ၣ် တၢ်တဆၢန့ၣ်န့ၣ် ပကမၤလိသ့ပသး မဟါကပသရၣ် လၢအဆၢတၢ်ဘါလၢ သရၣ်သမါဝဲၤကျိၤ ပသရၣ်ယၤကိာ်ဘၣ်န့ၣ် အဝဲကတိၤတၢ် နကနၣ်လီၤန့ၣ်လီၤဆီ လၢခံအီၤနသ့ၣ်ညါလၢအဝဲမ့ၢ် ဖုမူလၢာ်အပျဲၢ် ဒ်န့ၣ်ဘၣ်. အဃိန့ၣ် ဖုမူလၢာ်န့ၣ် အဝဲတဲဝဲဒၣ် ယဲန့ၣ် ကိၢ်လၤဝါလီၤန့ၣ် ယမါတဘၣ် ယမါတဲယၤ တၢ်လၢနၤတဂၤနမံမီၢ်တၢ်ဒ်မး နအဲကလံးလီၤန့ၣ် grammar တဘၣ်. အဝဲတဲဒၣ် I nothing, is တဖျၢၣ်တပၤ you everything, God is everything ဘၣ်နီၤ. I am nothing, God is everything. အဝဲန့ၣ်ခဲလၢာ်ခဲဆ့န့ၣ် everything န့ၣ် ဖုမူလၢာ်အဂီၢ်န့ၣ် တမ့ၢ် ပြဿနာ. ဖုမူလၢာ်လဲၤတုၤဆူအမဲရကၤ လဲၤကတိၤတၢ် လဲၤတဲတ့ၢ်ဝဲဒၣ်လၢမုၢ်တနံၤန့ၣ် ပပှၤကညီတကလုာ်အံၤန့ၣ် ကဟဲက့ၤစိာ်န့ၢ်သုတၢ်သးခုကစီၣ် ဒီးတနံၤညါအံၤန့ၣ် လၢထီၣ်ပှဲၤထီၣ်. အဃိန့ၣ် ပတဲလၢတၢ်သ့တၢ်ဘၣ်စံးတၢ်န့ၣ် တမ့ၢ်လၢအတီ ဒီးတမ့ၢ်တၢ်လၢပှၤကညီပာ်ပနီၣ်ဝဲ အလီၢ်ဒုကအိၣ်ဝဲ ဘၣ်ဆၣ်သနာ်က့န့ၣ်ဒီး တၢ်လၢပတဲလၢတၢ်မၤတၢ်သ့တၢ်ဘၣ်ဝဲန့ၣ်န့ၣ် မ့ၢ်တၢ်သ့တၢ်ဘၣ်လၢမ့ၢ်က ဒ်သိးပတဲ အဝဲန့ၣ်န့ၣ် တၢ်ဟဲလၢကစၢ်ယွၤ ဒီးတၢ်သးတသုးဘၣ် လၢတၢ်ခဲလၢာ်ခဲဆ့အပူၤ ဒီးသိၣ်လိစ့ၢ်ကီးပှၤ အခီပညီန့ၣ် confer ပသိၣ်လိဒီးပလဲၤဆ့ကၤအီၤတုၤအတုၤန့ၣ် အဝဲန့ၣ်မ့ၢ်တၢ်တခါလၢကစၢ်ခရံာ်မၢလၢပှၤန့ၣ်လီၤ. ဒီးပမ့ၢ်တဲက့ၤအီၤဒုန့ၣ် တၢ်ကတိၤလၢခံဒုန့ၣ် ယဆိကမိၣ် တသ့လီၤအိၣ်လၢၤဘၣ်. ဘၣ်မနုၤလဲၣ်န့ၣ် တၢ်မၤလိပမၤလိအီၤလၢအဘၢၣ်ကဝီၤပူၤ ဒီးပဟဲက့ၤစိာ်က့ၤအီၤဆူပကညီ လၢထံခရံာ်ဖိ ခိၣ်နၢ် ဒီးသရၣ်သမါသ့ၣ်တဖၣ် အတၢ်ဘၣ်ထွဲအပူၤန့ၣ်လီၤ. ဘၣ်ဆၣ်ဒီးယကဖးက့ၤအီၤတစဲး တၢ်ကတိၤလၢခံနီၤ. ပမ့ၢ်ပှၤအိၣ်ဒီးတၢ် ပမ့ၢ်ပှၤအိၣ်ဒီးခွဲးယာ် privilege လီၤဆီ လၢပှၤဂၤမၤတန့ၢ်, ပမ့ၢ်ပှၤတကလုာ်လၢယွၤဃုထၢ ဒီးဟ့ၣ်ခွဲးဟ့ၣ်ယာ်အီၤလၢ ကမၤထွဲမၤဝံၤတၢ်မၤလၢကစၢ်ခရံာ်ဟဲ ဒီးမၤဝဲလၢဟီၣ်ခိၣ်အံၤ. အဝဲန့ၣ် 1828 ဖုသၣ်ဘံၣ်ဒိးဘျၢထံ ဒီးတုၤလၢလၢဆၢကတီၢ်အခံ လၢပမ့ၢ်အံၣ်စရ့လးအသီတဖု, လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ဒီးကစၢ်ယွၤအဲၣ်ဒိးသ့ၣ်ညါ ပအဲၣ်အီၤထဲလဲၣ်. ခံခါတခါန့ၣ် မူဒါအံၤ ပမၤအီၤတသီတဝံၤ ခံသီတဝံၤဘၣ်, မ့ၢ်ဝဲတၢ်ဘျုးလီၤအသးလၢ အလၢအပှဲၤတစိၤသး lifelong commitment. အဃိန့ၣ် တဘျီဘျီဝဲ ပ commitment န့ၣ် ဘၣ်သ့ၣ်သ့ၣ်န့ၣ် စှၤသ့, ဒီးတၢ်ကီတၢ်ခဲမ့ၢ်အိၣ်လၢတၢ်မိၣ်ဃ့ၢ်ပသး, တၢ်နီၣ်တၢ်ဘျးမ့ၢ်အိၣ်လံန့ၣ် တၢ်မိၣ်ပဒ့ၣ်ပသး, အဝဲန့ၣ်တဆၢန့ၣ်အိၣ်. ဘၣ်ဆၣ်သနာ်က့ဒီး ပတဲလၢ တုၤမ့ၢ်ပတဲ commitment န့ၣ် တုံးတိုက်တိုက် ကျားကိုက်ကိုက် အဝဲန့ၣ်န့ၣ် ပဘျုးလီၤပသးဒီး ပမၤအီၤလၢာ်ဂံၢ်လၢာ်ဘါ လၢတၢ်ကူၣ်တၢ်ဆး လၢတၢ်ခဲလၢာ်ခဲဆ့ဘၣ်နီၤ. သၢ, အဃိပလိၣ်ဘၣ်တၢ်စိတၢ်ကမီၤလီၤဆီလၢအတူၢ်တၢ်ယံာ်ခီၣ်တၢ်ကဲ, stamina, sustainability, resilience, တၢ်ကတိၤတဆၢအံၤန့ၣ် တခါဃီလီၤ. တၢ်တူၢ်န့ၢ်ခီၣ်ကဲ, တူၢ်တၢ်ယံာ်ယံာ်ကဲ, အဝဲန့ၣ်န့ၣ် တလီၤပှါဘၣ်, ဒီးတလီၤကဒါဘၣ် လၢတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့အပူၤန့ၣ်လီၤ. အဝဲန့ၣ်ဒုန့ၣ် တၢ်စိတၢ်ကမီၤဝဲဒုန့ၣ် ကစၢ်ခရံာ်ဟ့ၣ်ပှၤလံ. ယအိၣ်ဒီးသုကိးမုၢ်နံၤမုၢ်နၤဒဲး, ယပာ်လီၤတ့ၢ် သးစီဆှံ လၢကမၤစၢၤသု လၢကဟ့ၣ်ဂံၢ်ဟ့ၣ်ဘါသု လၢကဒုးသ့ၣ်နီၣ်သုတၢ်. လွံၢ်, သ့ၣ်ညါနဲလၢယွၤအိၣ်ဒီးနၤ, အိၣ်လၢနပူၤ လၢအဟ့ၣ်နၤတၢ်စိတၢ်ကမီၤလၢနလိၣ်ဘၣ်အီၤ. အဝဲန့ၣ်အီၤန့ၣ် မ့ၢ်ကယိၤဟၣ်ညါပူၤန့ၣ် အိၣ်လၢကစၢ်, ယအိၣ်လၢသုပူၤ, သုအိၣ်လၢယပူၤ, သုအိၣ်လၢယတၢ်အဲၣ်အပူၤ, အဝဲန့ၣ်န့ၣ် မ့ၢ်တၢ်စိတၢ်ကမီၤအတၢ်ခူသူၣ်, အဝဲန့ၣ်ပထံၣ်ဘၣ်ဒ်န့ၣ်, အဝဲန့ၣ်မ့ၢ်နခွဲးနယာ်. ဖဲအံၤဒုန့ၣ် အိၣ်လၢ bracket ညါန့ၣ် opportunity, ဘၣ်ဆၣ်အနီၢ်နီၢ်န့ၣ် တၢ်ဝဲန့ၣ်မ့ၢ် privilege, တၢ်လၢတၢ်ဟ့ၣ်ပှၤလီၤဆီဘၣ်နီၤ, တၢ်စံးပာ်လၢအမ့ၢ်သးစီဆှံ အတၢ်အိၣ်ဒီးပှၤ, အတၢ်ဃံးဃာ်ပှၤန့ၣ် တအိၣ်လၢတၢ်ဂၤအပူၤဘၣ်. မ့မ့ၢ်တခီန့ၣ် ပမ့ၢ်ပှၤလၢအဒိးန့ၢ်တၢ်ဝဲအခွဲးဒူခၢၣ်မ့ၢ်နီၤ, တၢ်ခွဲးတၢ်ယာ်အဝဲန့ၣ်, အ့းဖ့းစူးအဆၢဒိၣ် 1 အဆၢဖိ 23, အ့းဖ့းစူးအဆၢဒိၣ် 4 အဆၢဖိ 20 န့ၣ် ညါပူၤန့ၣ်ပထံၣ် ယဲၢ်, မူဒါ, duty လၢအလီၤဘၣ်နၤအဖီခိၣ် ဟံးန့ၢ်မူဒါ, မူဒါလၢတၢ်ဟ့ၣ်နၤ အဝဲန့ၣ် duty တၢ်ဝန်, ဟံးန့ၢ်မူဒါ တာဝန်ယူ တာဝန်ခံ, အဝဲန့ၣ်လၢလၢပှဲၤပှဲၤတက့ၢ်. အဃိန့ၣ်ဒီး ဟံးန့ၢ်ခွဲးယာ်ဒီးမၤလၢမၤ လၢထီၣ်ပှဲၤထီၣ်, ပတၢ်သဘျိးပသးန့ၣ် ဆူတၢ်လၢထီၣ်ပှဲၤထီၣ်လၢ တၢ်ဟံးန့ၢ်ခွဲးယာ်ဒီး မၤလၢမၤပှဲၤပမူပဒါ ဒ်ကညီခရံာ်ဖိခိၣ်နၢ် လၢအသိၣ်လိတၢ်သ့ လၢတၢ်လၢအမၤလိဝဲလၢကစၢ်ခရံာ်အအိၣ်န့ၣ် ဟ့ၣ်ခီဟ့ၣ်နီၤဆူပှၤဂၤအအိၣ်န့ၣ်လီၤ. အဃိန့ၣ်ဒီး ပတဲလၢ ဘုရားပေးတဲ့ အခွင့်ထူးကို တာဝန်ယူမှု တာဝန်ခံမှုအားဖြင့် ရရှိတဲ့ အခွင့်အရေးကို အမိအရ ဆုပ်ကိုင်ဖို့ ဖြစ်တယ်. ပမၤကတၢၢ်လၢပယီၤလီၢ်ဖိတကျိၤဘၣ်နီၤ. အဃိန့ၣ်ဒီး မ့ၢ်ကစၢ်ယွၤအဘျုးအဖှိၣ် ဒီးဆၢမုၢ်လၢ်လၢပဝဲဒၣ် လၢတနံၤအံၤ ပတၢ်အိၣ်မူဒီတကတီၢ်ညါန့ၣ် မ့ၢ်တၢ်လၢအတၢ်ယၤ တၢ်စ့ၢ်ကီးပဝဲဒၣ်ကိးဂၤဒဲး လၢပကလၢထီၣ်ပှဲၤထီၣ် လၢတၢ်ဟံးန့ၢ်ခွဲးယာ် privilege အဝဲအံၤ, ဒီး responsibility ဟံးန့ၢ်စ့ၢ်ကီးမူဒါအဝဲအံၤ, ဒီးမၤလၢမၤပှဲၤတၢ် လၢတၢ်အိၣ်မူ အတၢ်လၢတၢ်ပှဲၤ ပတဲလဲၣ် မူဒါ, တၢ်မၤလၢမၤပှဲၤမူဒါ fulfilling duty, မူဒါလၢတၢ်ဟ့ၣ်ပှၤ, တမ့ၢ်ပှၤဂၤဟ့ၣ်ပှၤဘၣ်, မ့ၢ်ကစၢ်ယွၤဟ့ၣ်ပှၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.